မ်ပကစၢ်ခရံာ် တၢ်ဃူတၢ်ဖိး လၢဒိၣ်န့ၢ်ယိာ်န့ၢ်တနံၤညါအံၤ, ပတၢ်ကွၢ်ဆၢၣ်မဲာ် ဒီးပတၢ်ကီတၢ်ခဲ ဒီးပတၢ်လဲၤခီဖျိန့ၣ် ကပၢပဝဲသ့ၣ်တဖၣ်ပသူၣ်ပသးကိးဒ်နီၢ်ဂၤဒဲး, ဒီးတနံၤအံၤပကအိၣ်ဂၢၢ်ကျၢၤ လၢပကစၢ်အပူၤကိးဂၤဒဲးန့ၣ်တက့ၢ်. အါဒီးဆၢကတီၢ်နၣ်ရံၣ်အံၤ ပဝဲသ့ၣ်တဖၣ် ပအဲၣ်ဒိးမၤလိသကိးဒၣ် ပသရၣ်ဖးဒိၣ် စီၤပီလူး အဝဲဒၣ်အတၢ်ကွဲး လၢပကဟံးန့ၢ်သကိး ဒီးဟံးန့ၢ်တက့ၢ် တၢ်ဂံၢ်တၢ်ဘါဖဲ ဒ်မုၢ်က ပသရၣ်မုၣ် အဝဲဒၣ်ဖးထီၣ်ဝဲဒၣ် 1 ကရံၣ်သူး အဆၢဖးဒိၣ် 10, 1 ကရံၣ်သူး အဆၢဖးဒိၣ် 10 အဆၢဖိ 13 န့ၣ်လီၤ. 1 ကရံၣ်သူး အဆၢဖးဒိၣ် 10 အဆၢဖိ 13 န့ၣ် ဖဲပကထံၣ်ဘၣ်ဒၣ်တၢ်လၢ အဒုးသ့ၣ်နီၣ်ထီၣ်က့ၤပှၤန့ၣ် ပထံၣ်ဘၣ်ဝဲဒၣ်ဖဲ တမ့ၢ်ဘၣ်သုဘၣ်တၢ်လ့ပစီ လၢအတဘၣ်ဒံးဘၣ်ပှၤကညီဘၣ်. အခီပညီဖဲအဝဲဒၣ် တၢ်လၢအဲၣ်ဒိးဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်လၢဟးဒီးဆၢကတီၢ်နၣ်ရံၣ်န့ၣ် ပှၤကိးဂၤဒဲး အိၣ်ဒီးတၢ်ကွၢ်ဆၢၣ်မဲာ် အိၣ်ဒီးတၢ်လ့ပစီ လၢဘၣ်လဲၤခီဖျိဝဲဒၣ်န့ၣ်လီၤ. ဘၣ်ဆၣ် ပဝဲသ့ၣ်တဖၣ်လၢပဘၣ်ကွၢ်ဆၢၣ်မဲာ်အံၤန့ၣ် တမ့ၢ်တၢ်လၢတနံၤညါအံၤ တၢ်လ့ပစီလၢနဘၣ်ကွၢ်ဆၢၣ်မဲာ်အံၤန့ၣ် မတၤမးမၤတသ့, မတၤမးမၤစၢၤနၤတဘၣ်ဘၣ်, တမ့ၢ်ဘၣ်. မ့မ့ၢ်တခီ တနံၤညါအံၤ ပကစၢ်ခရံာ် လၢအမ့ၢ်ဝဲဒၣ် ပှၤလၢအလဲၤတၢ်လၢပမဲာ်ညါဒီးဆှၢပှၤသ့န့ၣ် အဝဲဒၣ်ဒိးပဝဲခဲလၢာ်ခဲဆ့လံ. အဃိလၢတၢ်လ့ပစီအပူၤန့ၣ် ပသုတအိၣ်ဒီး တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီ အါအါတဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢ အးလီၤအသးလၢကစၢ်အစုပူၤန့ၣ်တက့ၢ်. အဃိန့ၣ် ပကကွၢ်စၢ်ကွၢ်လၢလံာ်စီဆှံပူၤ ဘၣ်ဃးဒီးတၢ်လ့ပစီ လၢပအိၣ်လၢဟီၣ်ခိၣ်အံၤန့ၣ် ပဘၣ်ကွၢ်ဆၢၣ်မဲာ်တၢ်လ့ပစီမနုၤသ့ၣ်တဖၣ်အိၣ်ဝဲဒၣ်လဲၣ်န့ၣ် ပကကွၢ်ဝဲဒၣ်ဖဲ 1 ယိၤဟၣ်အဆၢဖးဒိၣ် 2 အအံၤမ့ၢ်တၢ်လၢပအိၣ်လၢဟီၣ်ခိၣ်အံၤအဆၢကတီၢ်ဒီး ပဘၣ်ကွၢ်ဆၢၣ်မဲာ်ဝဲဒၣ် ဒီးလၢတၢ်ဂ့ၢ်တခါအံၤအဖီခိၣ် ပဝဲသ့ၣ်တဖၣ် ပမ့ၢ်ပှၤလၢအဘၣ်ဃးဒီးကစၢ်ယွၤ, ပမ့ၢ်ပှၤဘၣ်ဃးဒီးပှၤဟီၣ်ခိၣ်ဖိန့ၣ် မ့ၢ်တၢ်နီၤဖးပဝဲသ့ၣ်တဖၣ်လီၤ. အဃိန့ၣ် ပကကွၢ်သကိး ဖဲ 1 ယိၤဟၣ် အဆၢဖးဒိၣ် 2 အဆၢဖိ 15 န့ၣ် ပမ့ၢ်ထံၣ် ပဝဲသ့ၣ်တဖၣ် ပကဖးသကိး ဒီးဟံးန့ၢ်သကိးကစၢ်အတၢ်မၤလိ အကလုၢ်ကထါအံၤလၢပဝဲသ့ၣ်တဖၣ် ပကပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. တဲဝဲဒၣ်ဒ်လဲၣ်. စရီဖဲန့ၣ် အဝဲဒၣ်ဒုးသ့ၣ်နီၣ်ထီၣ်ကီး ဖဲ 16 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ ပဖံးပညၣ်အသးကွံတၢ်, ဒီးပမဲာ်တၢ်သးကွံ, ဒီးအအံၤတဃၣ်အသးကဖၢလၢန့ၣ် တဘၣ်ဃးဒီးပၢ်ဘၣ်, မ့ၢ်ဘၣ်ဃးဒီးဟီၣ်ခိၣ်လီၤ. အခီပညီန့ၣ် တုၤပအိၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် တၢ်လ့ပစီလၢပဘၣ်ကွၢ်ဆၢၣ်မဲာ်အီၤ ထီဘိတဘိယူၢ်ဃီန့ၣ် အိၣ်ဝဲဒၣ်သၢခါလီၤ. တၢတခါန့ၣ်မ့ၢ်ဒၣ် တၢ်ဖံးတၢ်ညၣ် ပကိးလၢ flesh တၢ်ဖံးတၢ်ညၣ်အတၢ်သးကွံ. ခံခါတခါန့ၣ် မ့ၢ်ဝဲဒၣ်မဲာ်အတၢ်ကွၢ်, အခီပညီန့ၣ်တၢ်မနုၤလဲၣ်, ဟီၣ်ခိၣ်အတၢ်သးကွံ. သၢခါတခါဒ်မ့ၢ်ဒၣ် မုၣ်ကီၤလံၢ်အတၢ်လ့ပစီ လၢပကလီၤတဲာ်န့ၣ်လီၤ. အိၣ်ဒၣ်တၢ်သၢခါအံၤလီၤ. လံာ်စီဆှံတဲဒၣ် သၢခါအံၤလီၤ. အဃိန့ၣ် ပမ့ၢ် separate အီၤဒ်ကအိၣ်ဝဲဒၣ်အမျိုးမျိုးလီၤ. ဘၣ်ဆၣ်တၢ်အိၣ်ဒၣ်တၢ်သၢမံၤအံၤ လၢပဘၣ်လဲၤခီဖျိန့ၣ်လီၤ. အဃိပကကွၢ်ဝဲဒၣ် အဆိကတၢၢ် တၢ်လၢတၢ်ဖံးတၢ်ညၣ်အတၢ်သးကွံ မ့ၢ်တၢ်မနုၤလဲၣ်. ဒီးယဆိကမိၣ် ပဝဲသ့ၣ်တဖၣ် လၢဒိၣ်ထီၣ်သီ တုၤလၢစိၤဆၢကတီၢ်ခဲအံၤန့ၣ် မ့ၢ်တၢ်တခါလၢ ပဘၣ်ကွၢ်ဆၢၣ်မဲာ်အီၤ ဖိသၣ်တနီၤနီၤဒ်တမ့ၢ်ကသ့ၣ်ညါဘၣ်. အဃိန့ၣ်တဲဒၣ် ယကွၢ်ဝဲဒၣ် research ဖဲ 2016 န့ၣ် ဖဲဒၣ်ကလၤသုးကီၢ်န့ၣ် လၢကီၢ်ကလၤသုးကီၢ်န့ၣ် BBC ပာ်ဖျါဝဲဒၣ် ဟံၣ်ဒူၣ်ဃီထၢလီၤဖး, ဟံၣ်ဒူၣ်ဃီထၢလီၤမုၢ်လီၤဖး ဝဲဒၣ် 1.36 million, အခီပညီန့ၣ်မ့ၢ်ဒၣ် 1.36 ကကွဲၢ်, အခီပညီန့ၣ် ထံၣ်ဝဲဒၣ်တၢ်မနုၤလဲၣ်န့ၣ် ဟံၣ်ဒူၣ်ဃီထၢ မံဖျီသးအဒူၣ် 1000 န့ၣ် တဒူၣ်ဒုန့ၣ် အဝဲသ့ၣ် လီၤမုၢ်လီၤဖးလီၤ. ဒီးတၢ်လီၤမုၢ်လီၤဖးအံၤန့ၣ် အါတက့ၢ် ဒူၣ်ဖိထၢဖိသ့ၣ်တဖၣ်လၢဘၣ်လဲၤခီဖျိန့ၣ်မ့ၢ်ဒၣ် သးစၢ် 30 ဒီးဆူအဖီလာ်သ့ၣ်တဖၣ်လီၤ. တၢ်ဂ့ၢ်သ့ၣ်တဖၣ်အံၤ ဟဲခီဖျိသးလၢတၢ်ဂ့ၢ်မနုၤလဲၣ်န့ၣ် ထံၣ်ဘၣ်ဝဲဒၣ်လၢ တၢ်ရ့လိာ်မုာ်လိာ်တဒိၣ်ထူၣ်ခိၣ်ပှဲၤ အခီပညီန့ၣ် ထီၣ်ပှၢ်ဆီဟံၣ်ဆီဃီလၢ 30 ဆူအဖျၢၣ်ဒီး တၢ်ရ့လိာ်မုာ်လိာ်တဒိၣ်ထူၣ်ခိၣ်ပှဲၤ, ဒီးခံခါတခါန့ၣ် လၢတၢ်ဘၣ်ဒွံးဘၣ်ဒွါလိာ်သးလၢတၢ်ဖံးတၢ်မၤအဃိ, အခီပညီတနီၤနီၤန့ၣ် အဝၤအိၣ်ဒံးလၢထံလီၢ်ကီၢ်ပူၤ အမါလဲၤမၤတၢ်လၢထံဂၤကီၢ်ဂၤ အံၤန့ၣ်စ့ၢ်, သၢခါတခါဒ်မ့ၢ်ဒၣ်တၢ်မနုၤလဲၣ်န့ၣ် ခီဖျိတၢ်ဂီၤမူသ့ၣ်တဖၣ်, အခီပညီဒ်သိးအခ့ ဇာတ်လမ်းတွဲ သ့ၣ်တဖၣ်, နကွၢ်န့ၣ်တကတၢၢ်န့ၣ် မ့ၢ်အိၣ်ဒၣ်ထီၣ်ပှၢ်တဆီဝံၤတဆီ တဆီဝံၤတဆီဒီးတကတၢၢ်လၢနီတဘျီလၢၤဘၣ်. အဃိန့ၣ် ပထံၣ်ဘၣ်ဝဲဒၣ် တၢ်ဆီၣ်သနံးလၢဒူၣ်ဖိထၢဖိသ့ၣ်တဖၣ်အံၤ အိၣ်စ့ၢ်ကီးဝဲဒၣ်န့ၣ်လီၤ. အအံၤ ပသရၣ်မုၣ်တဂၤ အဝဲဒၣ်သိၣ်လိပှၤလီၤတံၢ်လီၤဆဲး ဖဲသးဟဲက့ၤဒီးကဘီယူၤတဘျီန့ၣ် တၢ်ဘါထုကဖၣ်လၢကဘီယူၤဖီခိၣ် သးမ့ၢ်လံာ်စီဆှံကၠိသရၣ်မုၣ်တဂၤအဃိန့ၣ် တၢ်ဘါထုကဖၣ်ကိးနၤယိၤဝဲညါ, ဘၣ်ဆၣ်ပှၤလၢတၢ်ကပၤတဂၤန့ၣ် ဘါထုကဖၣ်အိၣ်ဒီနၣ်ရံၣ်ဘျီ သးသဘီကၢ်, မတၤတၢ်အိၣ်ဖှိၣ်ဖိသူၣ်ဖးသးဆး ဘါထုကဖၣ်ထဲထဲအံၤတဂၤဂၤလဲၣ်. သးသံကွၢ် ဖဲဝဲဒၣ်ဘါထုကဖၣ်ဝံၤန့ၣ် သးသံကွၢ် နဲနမ့ၢ်မတၤတၢ်အိၣ်ဖှိၣ်ဖိလဲၣ်, နမ့ၢ်တၢ်ဘူၣ်တၢ်ဘါဖျၢၣ်တကလုာ်လဲၣ်, ဘျၢထံဧါ ဖှံထံဧါ, Roman Catholic ဧါ, တဲဒၣ်သး သးတမ့ၢ်တၢ်မနုၤမး တၢ်ဘူၣ်တၢ်ဘါဖိ သးမ့ၢ်မုၣ်ကီၤလံၢ်တၢ်အိၣ်ဖှိၣ်ဖိန့ၣ်လီၤ. လီၤသးဖုးဘၣ်ပသ့ၣ်သးသး, သးတဲအံၤဒီး နဘါထုကဖၣ်ပသ့ၣ်ယံာ်ဒီးနၣ်ရံၣ် နဘါထုကဖၣ်တၢ်ဂ့ၢ်မနုၤလဲၣ်. ပဝဲသ့ၣ်တဖၣ်န့ၣ် ပဘါထုကဖၣ်တၢ်ဂ့ၢ်သၢထံၣ်, ပှၤစူၢ်တၢ်သးခုကစီၣ်သ့ၣ်တဖၣ် ကလီၤဃံၤလၢတၢ်သးခုကစီၣ်အပျီ, ခရံာ်ဖိအံၣ်ဃီဖိသ့ၣ်တဖၣ်ကလီၤမုၢ်လီၤဖး, ဒီးပှၤစူၢ်က့ၤနာ်က့ၤခရံာ်သ့ၣ်တဖၣ် ကလီၤမုၢ်လီၤဖးန့ၣ်လီၤ. အဃိန့ၣ် တနံၤအံၤပာ်သူၣ်ပာ်သး နဲအီၤနဲတဘါယွၤဘၣ် ဘၣ်ဆၣ်တၢ်မနုၤလဲၣ်, တၢ်လ့ပစီန့ၣ် အဝဲဒၣ် အိၣ်ကတဲာ်ကတီၤအသး လၢပဝဲသ့ၣ်တဖၣ်အပူၤလီၤ. အဃိန့ၣ် ပကကွၢ်ဝဲဒၣ် တၢ်လၢပမ့ၢ်ကွၢ်ဖဲ 2 ၡမူၤအ့လး အဆၢဖးဒိၣ် 13 န့ၣ် ပထံၣ်ဘၣ်ဝဲဒၣ် ဘၣ်ဃးဒီး တၢ်မုၢ်ဖံးမုၢ်ညၣ် pledge တၢ်လ့ပစီန့ၣ်လီၤ. အဃိပထံၣ်ဘၣ်ဒၣ် ဒူၣ်ဖိထၢဖိတဒူၣ် တမ့ၢ်ပှၤနါစိၤဘၣ်, မ့ၢ်ဝဲဒၣ်စီၤပၤစီၤဒၤဝံး အဒူၣ်ဖိထၢဖိ ပကထံၣ်ဘၣ်ဖဲ 2 ၡမူၤအ့လး အဆၢဖးဒိၣ် 13 န့ၣ် ပနၢ်ဟူတလီၢ်လီၢ် တလီၢ်လီၢ် လၢပဝဲသ့ၣ်တဖၣ် ပဘၣ်မၤလိဟံးန့ၢ်ဝဲဒၣ်စ့ၢ်ကီးန့ၣ်လီၤ. အအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ်န့ၣ်လီၤ. ပထံၣ်ဘၣ်ဝဲဒၣ် စီၤအၤမနိၣ်လီၤ. လံာ်စီဆှံတဲဝဲဒၣ် တၢ်အဲၣ်လၢအဝဲအဲၣ်ဝဲအံၤ မ့ၢ်ဒၣ်တၢ်သးကွံအတၢ်အဲၣ်န့ၣ်လီၤ. အဃိပထံၣ်ဘၣ်ဒၣ် တၢ်မုၢ်ဖံးမုၢ်ညၣ်အတၢ်အဲၣ် ပိာ်ထွဲထီၣ်အခံလၢတၢ်မနုၤလဲၣ်, အဝဲဒၣ် ကွၢ်ဝဲဒၣ် အဒီပုၢ်ဝဲၢ်မုၣ် လၢမ့ၢ်ဒၣ်နီၢ်တၤမၣ်န့ၣ် ကွၢ်ဝဲဒၣ်ဂ့ၤဒိၣ်မး, ဒီးအဝဲဒၣ်အဲၣ်ဝဲဒၣ်, တၢ်အဲၣ်လၢအဝဲအဲၣ်ဝဲအံၤဒုး ပမ့ၢ်တဲဝဲဒၣ် အိၣ်ဒၣ် တၢ်အဲၣ်မုၢ်ဖံးမုၢ်ညၣ်လီၤ. လၢခံပမ့ၢ်တဲလၢအဖုၣ်န့ၣ် အဝဲဒၣ်ဆီၣ်လီၤဝဲ ဒီးပမ့ၢ်တဲလၢအဖုၣ်န့ၣ် တဟံးန့ၢ်စ့ၢ်ကီးမူဒါဘၣ်, ဒီးလၢခံန့ၣ် ပထံၣ်ဘၣ်ဒၣ်လၢတၢ်မနုၤလဲၣ်, အဝဲဒၣ် အဲၣ်ဝဲတကဲဘၣ်, ဒီးတၢ်ကီတၢ်ခဲအိၣ်ထီၣ်ဝဲဒၣ် လၢဒူၣ်ဖိထၢဖိတဒူၣ်အံၤ အဘၢၣ်စၢၤနးနးကျဲၤတုၤလၢတၢ်သံတၢ်ပှၢ်သ့ၣ်တဖၣ် အိၣ်ထီၣ်ဝဲဒၣ်န့ၣ်လီၤ. အဃိပဘၣ်ပာ်သူၣ်ပာ်သး တနံၤညါအံၤ လၢပကွၢ်အီၤဂ့ၤအဃိ လၢပထံၣ်ဘၣ်အီၤ လၢအအိၣ်ဖျါလၢဃိအဃိန့ၣ်, တနံၤညါအံၤ မ့မ့ၢ်ဘၣ်ဖုး တၢ်မုၢ်ဖံးမုၢ်ညၣ် မ့ၢ်ဝဲဒၣ်တၢ်တခါအံၤလၢ နအိၣ်လၢတၢ်လ့ပစီအဘၢၣ်ကဝီၤန့ၣ်လီၤ. အဃိဘၣ်ပာ်သူၣ်ပာ်သး ပတံၤသရၣ်ဒိၣ်စိတဲဝဲဒၣ် ပှၤခံဂၤသးကဖျီသး လၢအဝဲသ့ၣ်တဖၣ်အဲၣ်လီၤသးလၢ line ဖီခိၣ်, ဒီးအဲၣ်လီၤသး တုၤလၢဆၢကတီၢ်ဘၣ်လၢကဖျီသးလီၤ. တလးမူးပိာ်ခွါဟဲ, ဟဲတလးမူးပိာ်မုၣ်န့ၣ်ထံၣ်ဝဲဒၣ် အဝဲဒၣ်အဝၤဘျီအမဲာ်တဂ့ၤလၢၤ, ဘၣ်မနုၤလဲၣ်န့ၣ် အဝၤန့ၣ်အမဲာ်ဖိတဘ့ၣ်ဒုးဂ့ၤမး, ဘၣ်ဆၣ်အခီၣ်န့ၣ်စၢ်, အခီၣ်စၢ်ဘျီန့ၣ် နမၤဘၣ်လဲၣ်, နသ့ၣ်န့ၣ်ဖးသီလံ. ဖဲလီၤန့ၣ် ပှၤသံကွၢ်အီၤ နမဲာ်တမုာ်ဘၣ်မလဲၣ်, တဲဝဲဒၣ် တၢ်တုၤပျးပှၤအခီၣ်နီတဘျီ, ပျးလီၤပှၤအမဲာ်ဖိတဘ့ၣ်ဒီး ဝဲပကွၢ်အမဲာ်ဖိတဘ့ၣ်ဂ့ၤဒီးပအဲၣ်အီၤ, ဘၣ်ဆၣ်လၢခံကတၢၢ်မၤတဘၣ်ဘၣ်. အအံၤမ့ၢ်တၢ်တခါ လၢမ့ၢ်ဝဲဒၣ်တၢ်ဖျါလၢခိ, မ့ၢ်တၢ်တခါလၢ ကဲထီၣ်ဝဲဒၣ် တၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢပတဲဝဲဒၣ် အအံၤမ့ၢ်ဒၣ် တၢ်မုာ်ဖံးမုာ်ညၣ် အတၢ်အဲၣ်မ့ၢ်လီၤ. ခံခါတခါလၢမုၢ်ကၢၢ်ပလံာ်စီဆှံပာ်ဖျါဝဲဒၣ်လၢပထံၣ်ဘၣ်လၢ 1 ယိၤဟၣ်အဆၢဒိၣ် 2 အဆၢဖိ 16 ဒ်မ့ၢ်ဒၣ် ဟီၣ်ခိၣ် လၢအမဲာ်အတၢ်ကွၢ်အတၢ်သးလီန့ၣ်လီၤ. မဲာ်အတၢ်ကွၢ်အတၢ်သးလီ, ပထံၣ်ဘၣ်ဝဲဒၣ် ပဝဲသ့ၣ်တဖၣ် ခီဖျိလၢစ့ ခီဖျိလၢ တၢ်မုာ်တၢ်ပျီၣ်, ခီဖျိလၢ ကဒိးန့ၢ်တၢ်လီၢ်, ခီဖျိလၢ တၢ်ဆၢထူၣ်ဖျဲးထီၣ်က့ၤလၢ တၢ်ဖှီၣ်တၢ်ယာ်, အဃိန့ၣ် တနံၤညါအံၤ တဘျီဘျီ လၢမဲာ်ချံအတၢ်ကွၢ်န့ၣ် ပဝဲသ့ၣ်တဖၣ် ပမၤကမၣ်ဘၣ်တၢ်, ဒီးမၤကမၣ်ဘၣ်စ့ၢ်ကီးဝဲဒၣ် ပကစၢ်ယွၤအိၣ်ဝဲဒၣ်စ့ၢ်ကီးလီၤ. အအံၤပနၢ်ပၢၢ်လီၤအိၣ်ဒၣ်ပတဲက့ၤဒၣ် လၢတၢ်ဂ့ၢ်ဖိ 10, သၢခါတခါလၢမ့ၢ်ဒၣ် မုၣ်ကီၤလံၢ်, ပမ့ၢ်ကွၢ်ဖဲလူၤကၣ်အဆၢဖးဒိၣ် 22 ဖးကွၢ်, လူၤကၣ်အဆၢဖးဒိၣ် 22 အဆၢဖိ 31, 32, တၢ်ဂ့ၢ်ခါအံၤမ့ၢ်ဖး ယပျံၤတၢ်ကွၢ်, ဘၣ်မနုၤအဃိယပျံၤတၢ်လဲၣ်န့ၣ်, မ့တမ့ၢ်လၢကစၢ်ခရံာ်ဘါထုကဖၣ်န့ၢ်ပှၤန့ၣ်, တနံၤအံၤပဝဲသ့ၣ်တဖၣ် ယဆိကမိၣ်ပလီၤတဲာ်လၢာ်ဆီလီၤ. ဘၣ်မနုၤလဲၣ် ပသးဖးကွၢ်ဖဲလူၤကၣ်အဆၢဖးဒိၣ် 22 အဆၢဖိ 31 ဒီး 32 န့ၣ် ဖဲန့ၣ်ပကထံၣ်ဘၣ်ဝဲဒၣ်တၢ်မနုၤလဲၣ်, ကစၢ်ခရံာ်တဲဝဲဒၣ်ဒ်လဲၣ်, ဒီးကစၢ်န့ၣ်စံးဝဲဒၣ်, စီၤၡံမိၣ်ဧၢ, စီၤၡံမိၣ်ဧၢ, ကွၢ်ကွၢ်, မုၣ်ကီၤလံၢ်ဃ့ဂုာ်သု ဒ်ဘုအသိးန့ၣ်လီၤ. မ့မ့ၢ်ယဲဒၣ်အံၤ, ဒ်သိးနတၢ်နာ် သုတဟးဂီၤကွံာ်တဂ့ၤဒီး, ယဘါထုကဖၣ်လံလၢနဂီၢ်လံ. ကစၢ်ခရံာ်တတဲဝဲဒၣ် ယကဘါထုကဖၣ်နီၤ, တတဲဝဲဒၣ်ဒ်န့ၣ်ဘၣ်နီၤ, ကစၢ်ခရံာ်တဲလဲၣ်, ယဘါထုကဖၣ်ဝံၤလံ. လီၤက့ၤကစၢ်ခရံာ်က့ၤလၢပာ်စုထွဲစ့ၢ်ကီးတၢ်မနုၤလဲၣ်, တၢ်လၢပဃ့န့ၣ် အဝဲဒၣ်မၤလၢပှဲၤက့ၤန့ၢ်ပှၤအဃိန့ၣ် လီၤသးကနီၤဒိၣ်မး, မုၣ်ကီၤလံၢ်ဃ့ဂုာ်ကစၢ်ခရံာ်, ကစၢ်ဧၢ, ဒုးဂုာ်ဃီယၤနဖှီၣ်အံၤတဖှဲးမး, ကစၢ်ခရံာ် ဘါကစံးဆါပှၤ, နီၢ်အဃိန့ၣ် တနံၤညါအံၤ တၢ်မိၣ်ဂုာ်ပှၤသးဆီတံၢ်သီတၢ်အိၣ်ဖှိၣ်ဖိသ့ၣ်တဖၣ်တစဲး, မ့ၢ်ကအိၣ်တ့ၢ်အီၤပှဲၤဂၤလဲၣ်. ကစၢ်ခရံာ်တဲမၤဒ်တဂ့ၤ မၤဒ်တဂ့ၤ, ပှၤတဖှဲးန့ၣ်ဘၣ်မနုၤလဲၣ်, အခဲအံၤမး, မ့မ့ၢ်ကစၢ်ခရံာ်မ့ၢ်တဲဒၣ် ဒ်သိးစီၤယိၤဘးဒ်တၢ်မနုၤလဲၣ်, မၤ အဝဲဒ်ယစံးဆါအီၤနၤဧၢ. အဃိန့ၣ် တနံၤအံၤပဝဲသ့ၣ်တဖၣ် ပထံၣ်ဘၣ်ဒၣ် မ့တမ့ၢ်လၢကစၢ်ခရံာ် ဘါထုကဖၣ်လၢပဂီၢ်န့ၣ် ယဆိပလီၤဆီ, ပလီၤဝဲဒၣ်လၢာ်ဆီ လၢမုၣ်ကီၤလံၢ်အတၢ်လ့ပစီလီၤ. အဂ့ၢ်ဒ်လဲၣ်, ပကကွၢ်လၢတၢ်လ့ပစီ, တၢ်လၢပဝဲသ့ၣ်တဖၣ်အံၤ ပဘၣ်ပာ်သူၣ်ပာ်သးဝဲဒၣ်န့ၣ် နနအိၣ်အေးအေးဆေးဆေး, နတပာ်သူၣ်ပာ်သးဘၣ်, ခဲကဲတဘျီမးပကလဲၤဘါယွၤ, ခဲကဲတဘျီမးပကဖးလံာ်စီဆှံ, နဆိကမိၣ်ဒ်န့ၣ်လီၤ. ဘၣ်ဆၣ်ပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤန့ၣ်, တၢ်လၢပကပာ်သူၣ်ပာ်သး, ဖဲပသးကကွၢ်စးကွၢ်, ဖဲ 1 မိၤၡ့ အဆၢဖးဒိၣ် 39, 1 မိၤၡ့ အဆၢဖးဒိၣ် 39 အဆၢဖိ 10 န့ၣ်, တၢ်လ့ပစီ, ဒ်သိးပကထံၣ်အီၤလၢပမဲာ်, အဝဲဒၣ်အက့ၢ်အဂီၤဖျါဝဲဒၣ်ဒ်လဲၣ်. ပသးဖးကွၢ်, 1 မိၤၡ့ 39 အဆၢဖိ 10, သးကွၢ်ဒ်လဲၣ်. ဒီးတၢ်မၤအသး ဖဲအကတိၤတၢ်ဒီးစီၤယိၤသး တနံၤဘၣ်တနံၤဘၣ်တနံၤ, တနံၤတနံၤဘၣ်တနံၤ, ဒီး မံလၢအဃၢၤမ့ၢ်ဂ့ၤ, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. တၢ်လ့ပစီအိၣ်ဒီးပှၤယံၤမ့ၢ်ဘူးလီၤ, ဘူးဘူးဖိလီၤ ဝံၤတဲတဲဆါဝဲဒၣ် မုၢ်အိၣ်ဘှံးနံၤမုၢ်ဃုနံၤဧါ, ပှၤဝဲတၢ်ကၠိတၢ်ထီၣ်တၢ်, 5 သီလီၤ မုၢ်ဃုနံၤဒီးအပူၤန့ၣ် ဥပုသ်န့ၣ် သုကနၣ်တၢ်လ့ပစီန့ၣ် ဥပုသ်န့ၣ်ကအိၣ်ဧါ, ယဆိကမိၣ်တမ့ၢ်ကအိၣ်ဘၣ်နီၤ, အဝဲဒၣ်တၢ်မနုၤလဲၣ်, တနံၤတနံၤဘၣ်တနံၤန့ၣ်, အဝဲလ့ပစီစီၤယိၤသးကိးမုၢ်နံၤတကးဒံးဘၣ် မံဝဲလၢအဃၢၤ အခီပညီန့ၣ်မ့ၢ်ဒၣ်ပှၤလၢအိၣ်ဒီးပှၤဘူးဘူးတံၢ်တံၢ် ကဲပကဖးကွၢ်ဒီးလံာ်စီဆှံသီတဆၢ, ဖဲလံာ်ယိၤဘးအဆၢဖးဒိၣ် 1 န့ၣ်, ပကကွၢ်ကဒီး အဃိန့ၣ်တနံၤအံၤပကြၢးပာ်သူၣ်ပာ်သးအဂ့ၢ်ဒ်လဲၣ်, တၢ်လ့ပစီ မ့ၢ်တၢ်တခါလၢနတဆိကမိၣ်အီၤ ဒိၣ်ဒိၣ်မုၢ်မုၢ်ဘၣ်ဆၣ် အဝဲ ဒ်သိး နကလီၤဝဲဒၣ်လၢအပူၤန့ၣ် ပထံၣ်ဘၣ်ဝဲဒၣ်လၢ မ့ၢ်တၢ်တခါလၢ အဝဲဒၣ် ကွၢ်ဝဲဒၣ်ပဝဲသ့ၣ်တဖၣ်လီၤ. ကဲ, ကွၢ်ဖဲယိၤဘးအဆၢဖးဒိၣ် 2 အဆၢဖိ 2 တဲဝဲဒၣ်ဒ်လဲၣ်, ဒီးယွၤစံးဘၣ်မုၣ်ကီၤလံၢ်, နဟဲလၢလဲၣ်. ဒီးမုၣ်ကီၤလံၢ်စံးဆၢယွၤ, ဒီးစံးဝဲဒၣ်, လၢယဟးဝ့ၤဝီၤတၢ်လၢဟီၣ်ခိၣ်ချၢ, ဒီးလဲၤတၢ်က့ၤတၢ်လၢအချၢလီၤ. အဝဲအိၣ်ဘှံးဧါ, ဒီးအဝဲလဲၤလၢတၢ်လီၢ်ကိးတီၤဒဲးလီၤ, အဝဲပတၢ်မၢလီၤတၢ်အိၣ် ပလဲၤတုၤတၢ်တနွံတဘျီလီၤ. ဘၣ်သ့ၣ်သ့ၣ် ပလ့ပစီလဲၤဝဲဒၣ်ကတုၤထီဘိထီဘိန့ၣ်လီၤ. တုၤကဲကွၢ်ကဒီးဖဲ 2 ဆၢဖိ 1 န့ၣ် တဲဒၣ်ဒ်လဲၣ်, အခါလီၤပျံၤလီၤတစဲး, မၤကဒီးတစု, မုၢ်အိၣ်ဝဲတနံၤလၢ ယွၤအဖိခွါတဖၣ်, မတၤအဖိခွါလဲၣ် ပာ်ဖှိၣ်ပာ်ဟဲပာ်အသးလၢယွၤအမဲာ်ညါ, ဒီးမုၣ်ကီၤလံၢ်ဟဲစ့ၢ်ကီးဝဲလၢအကျါဒ်သိးအကပာ်အသးလၢ လီၤပျံၤလီၤဖုး, အဃိန့ၣ်တနံၤအံၤ ပဝဲသ့ၣ်တဖၣ် လၢပဟဲလၢယွၤအမဲာ်ညါဒၣ်လဲာ်, တၢ်မနုၤအပိာ်ပခံသ့လဲၣ်. အံၤကွီၢ် တကျါန့ၣ် ဘၣ်မၤဒ်လဲၣ်န့ၣ်, မ့ၢ်အဖိသးစ့ဖိတၢ်ဖိတကွၢ်, ပှၤလၢပတကဲး သုလၢသုကဲးဧါ, တကဲးဘၣ် နာ်က့ဘၣ်မလဲၣ် အဝဲကဲးပှၤ, အဝဲကဲးပှၤအဃိန့ၣ် တနံၤအံၤ နဆိကမိၣ်နဃ့ၢ်ဟးပူၤအီၤကန့ၢ်ဧါ, နဃ့ၢ်ဟးပူၤအီၤတန့ၢ်ဘၣ်အဃိ တနံၤညါအံၤ ပဝဲသ့ၣ်တဖၣ် ပဘၣ်သ့ၣ်ညါဝဲဒၣ် ကစၢ်ယွၤအတၢ်အၢၣ်လီၤလီၤတံၢ်လီၤဆဲးလီၤ. အဃိန့ၣ် ကစၢ်ယွၤအၢၣ်လီၤတၢ်ဒီးပှၤလီၤတံၢ်လီၤဆဲး တၢ်လၢသုတူၢ်တန့ၢ်ဘၣ်န့ၣ်, တၢ်လၢသုတူၢ်တန့ၢ်ဘၣ်န့ၣ် အဝဲတဟ့ၣ်ဝဲဘၣ်. ဘၣ်မနုၤအဃိ ကစၢ်ယွၤအကလုၢ်ကထါ အိၣ်ဝဲဒ်လဲၣ်န့ၣ် တနံၤညါအံၤ ပကဟံးန့ၢ်သကိး တၢ်မၤလိလၢလံာ်စီဆှံလၢ 1 ကရံၣ်သူး အဆၢဖးဒိၣ် 10 အဆၢဖိ 13 အံၤန့ၣ် သိၣ်လိပဝဲသ့ၣ်တဖၣ် ဒီးပကကွၢ်အီၤ တဆီဘၣ်တဆီန့ၣ်လီၤ. အဃိန့ၣ် တနံၤညါအံၤန့ၣ် တၢ်လ့ပစီလၢအဆူၣ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်န့ၣ် မတၤတဲလဲၣ်. တနံၤညါအံၤ ကစၢ်ယွၤအကလုၢ်ကထါ, အဃိန့ၣ် ကစၢ်ယွၤအကလုၢ်ကထါ န့ၢ်ပဝဲသ့ၣ်တဖၣ် ပတူၢ်လိာ်အီၤဒ်လဲၣ်န့ၣ် ပက့ၤကွၢ်ဘျၢထံခရံာ်ဖိတၢ်စူၢ်တၢ်နာ်, ပှၤလၢလံာ်သးဝံၣ်အလီၢ်ခံ, လံာ်သးဝံၣ်ကစၢ်ယွၤအလီၢ်ခံ အိးထီၣ်ကွၢ်ဒၣ် ဘျၢထံခရံာ်ဖိတၢ်စူၢ်တၢ်နာ်ယဲၢ်ထံၣ်, ကွၢ်အဆိကတၢၢ်တထံၣ်န့ၣ် သုကထံၣ်ဘၣ်ဝဲဒၣ်အကွဲးဒၣ်ဒ်လဲၣ်. ဘျၢထံခရံာ်ဖိ နာ်ဝဲဒၣ်လၢ လံာ်စီဆှံမ့ၢ် ယွၤအကလုၢ်ကထါ ပမ့ၢ်ကွၢ်လၢတၢ်အိၣ်ဖှိၣ်သရၣ်အလံာ်နဲၣ်ကျဲပူၤန့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါလၢ ပဝဲသ့ၣ်တဖၣ် နာ်ဒီးမူထွဲအဂီၢ်လီၤ. အဃိတနံၤအံၤ ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢတၢ်လၢအဆူၣ်, အခီပညီတၢ်လၢတနံၤအံၤတၢ်မၤကွၢ်တအိၣ်ဘၣ်ဒ်တမ့ၢ်ဘၣ်အိၣ်, ဘၣ်ဆၣ်တုၤလၢသုတူၢ်တန့ၢ်, တုၤလၢသုတူၢ်တကဲဘၣ်န့ၣ် တဒုးသူၣ်သုဘၣ်. ယဖးကွၢ်ဝဲဒၣ်ဘၣ်ဃးဒီး ပှၤကွဲးဝဲဒၣ် ပှၤကညီတဂၤ resistant, ပှၤကညီတဂၤ ခံနိုင်ရည်, အခီပညီန့ၣ် တၢ်ကိၢ်ထဲလဲၣ်န့ၣ် ပှၤကညီတူၢ်တန့ၢ်လၢၤလဲၣ်, ကစၢ်ယွၤဟ့ၣ်ဂီၤဘံသး, တဲဒၣ်အခံန့ၣ် ပဝဲသ့ၣ်တဖၣ် ပအိၣ်ဝဲဒၣ်မီၢ်ထူ, ဒီးမီၢ်ထူတခါအံၤပှၤထီၣ်နၤန့ၣ် အဝဲနသ့ၣ်ညါ လၢအကိၢ်, ဘၣ်ဆၣ်တဲဝဲဒၣ် တၢ်ကိၢ်န့ၢ်အန့ၢ်ပှၤမ့ၢ်ထီၣ်နၤန့ၣ် နသ့ၣ်ညါတုၤလၢအကိၢ်လီၤ. ကိၢ်န့ၢ်အန့ၢ်ဘျီနသ့ၣ်ညါလၢ အခီပညီတနံၤအံၤအဲၣ်ဒိးတဲတၢ်မနုၤလဲၣ်န့ၣ် တၢ်ကိၢ်န့ၢ်တၢ်လၢအကိၢ်န့ၣ် ကစၢ်ဟ့ၣ်ဃာ်ပှၤပံသးန့ၣ် အဝဲဒၣ်တကိၢ်ဘၣ်အီၤလၢၤဘၣ်. အအံၤမ့ၢ်တၢ်တခါလၢ ပထံၣ်ဘၣ်ဝဲဒၣ် လၢပှၤကွဲးဒၣ်ပှၤကညီတဂၤ resistant လၢကစၢ်ယွၤဟ့ၣ်ဃာ်အီၤန့ၣ်လီၤ. အအံၤမ့ၢ်တၢ်တခါ အခီပညီန့ၣ် တၢ်ကိၢ်န့ၢ်အန့ၢ်မ့ၢ်ကိၢ်နာ်က့ အဝဲတူၢ်ဝဲတသ့လၢၤဘၣ်. အဂ့ၢ်ဒ်လဲၣ်, အဝဲဒၣ်တူၢ်လိာ်ဝဲန့ၢ်ထံလီၤန့ၣ်လီၤ. အဃိပဝဲသ့ၣ်တဖၣ် ပကမၤလိသကိး ကစၢ်လၢအၢၣ်လီၤတၢ်ဒီးပှၤအံၤန့ၣ် ဘၣ်မနုၤအဃိ အဝဲတဲပှၤ တဟ့ၣ်ပှၤအခွဲးဘၣ်န့ၣ် တၢ်ခဲလၢာ်န့ၣ် အဝဲ control ဝဲအဃိန့ၣ်လီၤ. အဃိတနံၤအံၤပအိၣ်လၢမတၤအစုပူၤလဲၣ်. ပအိၣ်လၢကစၢ်ယွၤအစုပူၤ, ဒီးကယဲၢ်မ့ၢ်တၢ်မၤကွၢ် တၢ်ကွၢ်ဆၢၣ်မဲာ် တၢ်ဆီၣ်သနံးခဲလၢာ်န့ၣ် အဝဲဒၣ် control ဝဲအဃိန့ၣ် တၢ်လၢသုတူၢ်တန့ၢ်ဘၣ် တၢ်လၢအဒိၣ်ကဲၣ်ဆိး လၢပဂီၢ်န့ၣ် ထံၣ်ဝဲဒၣ်အခွဲးဘၣ်. အဃိပကွၢ်သကိး ယၤကိာ်အဆၢဒိၣ် 1 အဆၢဖိ 13 န့ၣ် ဖဲန့ၣ်ပကစၢ်ခရံာ် အိၣ်ဒီးကလုၢ်ကထါ လၢပဝဲသ့ၣ်တဖၣ် ပကဟံးန့ၢ်သကိး ဒီးဖးသကိးအီၤ, ဒီးဟံးန့ၢ်သကိးတၢ်မၤလိဖဲန့ၣ် အဝဲဒၣ် အၢၣ်လီၤတၢ်ဒီးပှၤလၢအမ့ၢ်တၢ်ဂ့ၢ်ဒ်လဲၣ်န့ၣ် ပကွၢ်သကိး လံာ်ယၤကိာ်အဆၢဖးဒိၣ် 1 ဆၢဖိ 13 န့ၣ် အဝဲဒၣ်တဲလဲၣ်, ပှၤဘၣ်တၢ်လ့ပစီန့ၣ် မ်သုတစံးလၢ ယဘၣ်တၢ်လ့ပစီလၢယွၤနီတဂၤတဂ့ၤ. အဂ့ၢ်ဒ်အံၤ, ယွၤတဘၣ်တၢ်လ့ပစီလၢတၢ်အၢတၢ်သီဘၣ်, ဒီးအကစၢ်ဒၣ်ဝဲတလ့ပစီဘၣ်ပှၤနီတဂၤဘၣ်. စီၤမုၢ်ဒဲတနံၤအံၤ တၢ်လ့ပစီန့ၣ် လံာ်စီဆှံအၢၣ်လီၤတၢ်ဒီးပဝဲသ့ၣ်တဖၣ်လီၤတံၢ်လီၤဆဲး တမ့ၢ်တၢ်ဟဲလၢမတၤအိၣ်လဲၣ်. တမ့ၢ်ကစၢ်ယွၤလ့ပစီပှၤဘၣ်. စီၤမုၢ်ဒဲဟဲလၢမတၤအိၣ်လဲၣ် သုကနၣ်. ဟဲဒၣ်လီၤလၢမုၢ်ကမလဲၣ်, မုၢ်ကပတဲပမ့ၢ်ဟီၣ်ခိၣ်ဖိ တၢ်သးကွံ, တၢ်ပိာ်ထွဲစီၤပမံ စဲးဖးပကထံၣ်ဝဲဒၣ်လီၤ. အဃိန့ၣ် တၢ်လ့ပစီဒုတမ့ၢ်ကစၢ်ယွၤဟ့ၣ်နၤဘၣ်. ပကပာ်ဖဲ ယိၤဟၣ်ဆၢဒိၣ်, ယၤကိာ်ဆၢဒိၣ် 1 ဆၢဖိ 2 ဒီးတုၤလၢ 4 န့ၣ် တဲဝဲဒၣ်ဒ်လဲၣ်. ယဒီပုၢ်ဝဲၢ်သ့ၣ်ဧၢ, တုၤသုလီၢ်လၢတၢ်လ့ပစီအကလုာ်အကလုာ်အပူၤဒီး, ပာ်အီၤလၢ တၢ်လ့ပစီန့ၣ်မ့ၢ်တၢ်သူၣ်ခုသးခုဧါန့ၣ်, တမ့ၢ်ဒ်တမ့ၢ်ဘၣ်ဆၣ်တဲဖဲလဲၣ်, ပာ်အီၤလၢတၢ်သူၣ်ခုသးခုခဲလၢာ်, ဒီးအဝဲဒၣ်ဆဲးတဲဝဲဒၣ်ဒ်လဲၣ်. ဒုးအိၣ်ထီၣ်တၢ်မနုၤလဲၣ်, တၢ်ဝံသးစူၤလီၤ. ဒုးအိၣ်ထီၣ်တၢ်ဝံသးစူၤ. အဃိန့ၣ် ပကကွၢ်ဝဲဒၣ် လံာ်စီဆှံတတီၤကဒီး, မံကၤအဆၢဖးဒိၣ် 6, ပကွၢ်ဝဲဒၣ်ဖဲ လံာ်စီဆှံ ဘၣ်မနုၤလဲၣ် လံာ်စီဆှံန့ၣ် ဘၣ်ထွဲလီၤတၢ်သးဒီတဘ့ၣ်လီၤ. နမ့ၢ်ဖးအီၤတဆၢဝံၤ တဆၢ တဆၢ တဆၢန့ၣ် ပိာ်ထွဲထီၣ်အခံလီၤ. အဃိန့ၣ် မ့ၢ်တၢ်တခါ လၢပဘၣ်ပာ်သူၣ်ပာ်သးလီၤ. ကဲအဆၢဖိ 8 န့ၣ်, 6 အဆၢဖိ 8 တဲလဲၣ်, ပှၤကညီဧၢ, စီၤပယီၤတဘၣ်ဘၣ်န့ၣ်, ပှၤကညီစ့ၢ် human, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. တၢ်အဂ့ၤမနုၤလဲၣ်စ့ၢ်ဒီး, မ့တမ့ၢ်ဘၣ်လၢ အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ် လၢနသးစူၤန့ၢ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. စီၤဖံပထံၣ်ဘၣ်ကစၢ်ယွၤကလုၢ်ကထါပာ်ဖျါလီၤတံၢ်လီၤဆဲး, အဝဲဒၣ်ဒုးနဲၣ်တၢ်လၢတၢ်အဂ့ၤ, ဒီးတၢ်လၢတၢ်အဂ့ၤအကျါန့ၣ် အဲၣ်ဒိးလၢနလဲၤတၢ်ဒီးလၢတၢ်မနုၤလဲၣ်, တၢ်တီတၢ်လိၤ, ဒီးတကးဒံးဘၣ်တၢ်မနုၤလဲၣ်, လဲၤတၢ်လၢ တၢ်အဲၣ်ဒိးတၢ်သးကညီၤ, ဒီးအဒိၣ်ကတၢၢ်လဲၤတၢ်ဒီးတၢ်မနုၤလဲၣ်, တၢ်သးစူၤလီၤ. အဃိပကွၢ်က့ၤလံာ်စီဆှံ တၢ်ဘၣ်ထွဲ, မ့ၢ်ကွၢ်ဒၣ်ဖဲလံာ် 2 မိၤၡ့ အဆၢဖဲပကထံၣ်ဘၣ်ဝဲဒၣ်လီၤ. ပမ့ၢ်ကွၢ်ဒၣ်ဖဲ 2 မိၤၡ့အဆၢဖးဒိၣ် 17 န့ၣ်, မၤကဒီးပမၤလိတဆံးတက့ၢ်လံ. ဘၣ်ဆၣ်တၢ်ဘၣ်ထွဲအိၣ်အဃိန့ၣ် ပဝဲသ့ၣ်တဖၣ် ပကက့ၤဒုးသ့ၣ်နီၣ်လိာ်သကိး ပသးတဆံးတက့ၢ်. ပမ့ၢ်ကွၢ်ဝဲဒၣ် ခံမိၤၡ့အဆၢဖးဒိၣ် 17 န့ၣ် ပှၤအံၣ်စရ့လးဖိဟးထီၣ်ဝဲဒၣ် 3 လါတလါ ဒီးအဝဲသ့ၣ်လဲၤတုၤဝဲဒၣ်လၢ ရဖံဒံ, တၢ်လီၢ်န့ၣ်အမံၤလၢရဖံဒံ, ဒီးတၢ်လီၢ်တတီၤအံၤန့ၣ် ပမ့ၢ်ကွၢ်ဖဲအဆၢဖိ 2 န့ၣ်တဲဝဲဒၣ် ထံတအိၣ်ဘၣ်, ထံတအိၣ်ဘၣ်. စီၤထံတအိၣ်ဆိးဒီး ပှၤဂီၢ်မုၢ်သ့ၣ်တဖၣ်အံၤန့ၣ် အဝဲသ့ၣ်ဘၣ်ကိၢ်ဘၣ်ဂီၤလၢပကဘၣ်အိၣ်ဒ်လဲၣ်, ဘၣ်ကိၢ်ဘၣ်ဂီၤလၢဆၣ်ဖိကီၢ်ဖိကအိၣ်ဒ်လဲၣ်. ဖဲန့ၣ်အဝဲသ့ၣ်တဖၣ် အိၣ်ဒီးတၢ်ကဒူးကဒ့ၣ်ကစၢ်ယွၤ, ဒီးတၢ်ပူထီၣ်ကစၢ်ယွၤဒၣ်လဲာ်အဃိန့ၣ် အဝဲသ့ၣ်ပူထီၣ်ကစၢ်ယွၤအခံန့ၣ် မ့ၢ်လၢတၢ်ဂ့ၢ်မနုၤလဲၣ်န့ၣ် မ့ၢ်လၢတၢ်မနုၤလဲၣ် တအိၣ်ဘၣ်ထံအဃိန့ၣ်လီၤ. အဃိတၢ်လီၢ်လၢရဖံဒံန့ၣ် ပကထံၣ်ဘၣ်ဝဲဒၣ် ဘၣ်တၢ်ဆီတလဲဝဲဒၣ် ဖဲအဆၢဖိ 7 န့ၣ်တဲလဲၣ်, အဆၢဖိ 7 န့ၣ်တဲလဲၣ်, ဒီးတၢ်လီၢ်န့ၣ် ကိးဝဲလၢမစၤ ဒီးမရံဘၤ, စဲးဖးအခီပညီန့ၣ်တဲလဲၣ်, လၢပှၤအံၣ်စရ့လးဖိအတၢ်ထိၣ်အ့ၣ်လိာ်အသးအဃိ, ဒီးတၢ်လၢအလ့ပစီယွၤအဃိ, ဖဲအစံးယွၤအိၣ်လၢပကျါတအိၣ်လဲၣ်န့ၣ်လီၤ. ကစၢ်ယွၤလ့ပစီပှၤမ့ၢ် အဖိလ့ပစီကစၢ်ယွၤလဲၣ်. စးဂ့ၤအသးဒ်လဲၣ်. ထဲကစၢ်ယွၤကလဲၤသဒၣ်ကွံာ်ပှၤဟီဧါ. အဃိတဘျီဘျီပဝဲသ့ၣ်တဖၣ်စ့ၢ်ကီးဒ်န့ၣ်လီၤ. မၤကတနံၤ ဒီးပဝဲသ့ၣ်တဖၣ် တဘျီဘျီဖးမၤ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  စၢၤတၢ်ဘျီန့ၣ် ပပာ်ဆၣ် အ့ၣ်ကိပာ်ဆၣ်တအိၣ်လၢၤ ဒီးယဲဒၣ်က့ၤတဘါထုကဖၣ်, တဘါထုကဖၣ်အိၣ်ဖဲအိၣ်ဒီးပမၤစၢၤ, ဖဲန့ၣ်ဘျီန့ၣ် မနၤယဖးဖးဒံးဘျီ, ယမါန့ၣ်တဲဒၣ်အညါတဂၤဒီး တဲဝဲဒၣ်လဲၤဟ့ၣ်တၢ်မၤဘူၣ်လၢမတၤမတၤမတၤအိၣ်, အလီၤ ယကလဲၤဟ့ၣ် လဲၤဟ့ၣ်သးန့ၣ် ဒီးယဂီၢ်တပာ်, ယဆိကမိၣ်လၢဟ့ၣ်သးန့ၣ် ဒီးယဂီၢ်တပာ်, အဘျီန့ၣ်တဲလၢလီၢ်ခံဒီးအပူၤန့ၣ်နဂီၢ်ခဲလၢာ်လီၤ, အိ ယဆိကမိၣ်ကစၢ်ယွၤသးပ့ၤနီၣ်ယၤ ကစၢ်တသးပ့ၤနီၣ်ယၤ, စီၤတဘျီဘျီန့ၣ်ဘၣ်မလဲၣ်, ပဆိကမိၣ်လၢတၢ်မလဲၣ်, ပထံၣ်ဘၣ်ဝဲဒၣ်ဒ်ပှၤအံၣ်စရ့လးဖိဖဲဘၣ်ကွၢ်ဆၢၣ်မဲာ်ဒၣ်ဒီးထံတအိၣ်လီၤန့ၣ် ဆိကမိၣ်လၢတၢ်မလဲၣ်, အဝဲသ့ၣ်ဆိကမိၣ်ထံမ့ၢ်တအိၣ်န့ၣ် ကစၢ်ယွၤတအိၣ်ဘူး, တၢ်အီၣ်မ့ၢ်တအိၣ်န့ၣ်, အပာ်ဆၣ်မ့ၢ်တအိၣ်န့ၣ်, ဒ်ပတၢ်န့ၣ်ကဲထီၣ်သးဒ်န့ၣ်, အဃိကစၢ်ယွၤန့ၣ် တဲဝဲဒၣ်ဒ်လဲၣ်န့ၣ်, တဲဝဲဒၣ်ဒ်လဲၣ်, လၢတၢ်လီၢ်န့ၣ် ယုၢ်ဝဲဒၣ်အမံၤလၢ တၢ်လ့ပစီယွၤ, တၢ်ထီဒါယွၤ, ဒီးတၢ်လီၢ်လၢထံတအိၣ်လၢပှၤကိးလၢရဖံဒံးန့ၣ်, တုၤအက့ၤထံး မ့ၢ်တၢ်ကိးက့ၤအီၤလၢမစၤ, ဒီးမရံဘၤခီဖျိလၢပှၤဂီၢ်မုၢ်သ့ၣ်တဖၣ် ထီဒါဝဲဒၣ်ကစၢ်ယွၤဒီး အတၢ်သးစူၤတအိၣ်ဘၣ်, အတၢ်ပာ်ဖျါထီၣ်တၢ်လဲၤတၢ်လၢကစၢ်ယွၤအကလုၢ်အသိးတမ့ၢ်ဘၣ်. အဃိန့ၣ် တနံၤအံၤတၢ်လၢတၢ်လ့ပစီအဂ့ၢ်ခိၣ်သ့ၣ် ဟဲနုာ်ဝဲဒၣ်လၢဟီၣ်ခိၣ်အံၤန့ၣ် စးထီၣ်လၢတၢမိၤၡ့တဂၤ လၢတၢ်မနုၤအဃိလီၤလဲၣ်, တၢ်တဒိကနၣ်ကစၢ်ယွၤအကလုၢ်န့ၣ်လီၤ. တနံၤအံၤကစၢ်ယွၤကလုၢ်ကထါမ့ၢ်အိၣ် လၢပဝဲသ့ၣ်တဖၣ်ပပူၤန့ၣ် တနံၤအံၤတၢ်လ့ပစီလၢအဆူၣ်ထဲလဲၣ်ထဲလဲၣ် ကစၢ်ယွၤတဲဝဲဒၣ်တဟ့ၣ်ဝဲဒၣ်အပျဲဘၣ်. လၢတနံၤအံၤကစၢ်ယွၤအတၢ်မၤကွၢ်အံၤန့ၣ် ဒ်သိးပဝဲသ့ၣ်တဖၣ်ပကလဲၤတၢ်ဒီးလၢတၢ်သးစူၤ အဃိန့ၣ် ပမ့ၢ်ကွၢ်ဝဲဒၣ်လၢကီၢ်အၤဖရံကၤ တဲဒၣ်ပှၤလဲၤခူၣ်ဝဲဒၣ်စ့ၢ်, ပှၤလဲၤခူၣ်ဝဲဒၣ်စ့ၢ်ဒီးပှၤထံၣ်ဝဲဒၣ်စ့ၢ်သ့ၣ်တဖၣ်အံၤန့ၣ် အ quality ဂ့ၤမး, ဒီးမ့ၢ်ဝဲဒၣ်စ့ၢ်တကလုာ်လၢ တဲဝဲဒၣ်အမး, အခီပညီန့ၣ် မးဒီးမး ဂ့ၤဒီးဂ့ၤလီၤ. လၢခံန့ၣ် အဝဲသ့ၣ်ထံၣ်ဝဲဒၣ် တၢ်တခါအံၤဟဲလီၤစၢၤဒၣ်သးဒ်လဲၣ်န့ၣ် ထံၣ်ဝဲဒၣ်လၢထိၣ်ဒိၣ်နဲၣ် ပကိးလၢ ရှားစောင်းပင်, ရှားစောင်းပင် လၢအိၣ်လၢအၤဖရံကၤသ့ၣ်တဖၣ်အံၤ အဝဲသ့ၣ်တဖၣ်အိၣ်လၢအပှၢ်လၢပှၢ်လၢခံသံ, သံဘျီန့ၣ် ဘၣ်မနုၤလဲၣ် တုၤလၢဟီၣ်ခိၣ်ဖျၢၣ်, တုၤလၢဟီၣ်ခိၣ်ဖျၢၣ်ဘျီ တၢ်လၢအၤဖရံကၤန့ၣ် ပသ့ၣ်ညါတၢ်လီၤ တဲဒၣ် ဂၢ်သ့ၣ်တဖၣ်လၢမ့ၢ် gas သ့ၣ်တဖၣ်ဆူၣ်, တၢ်ကိၢ်ဒီးဆူၣ်, ကလံၤဒီးဆူၣ်, တၢ်ဆူၣ်ခဲလၢာ်ခဲဆ့အဃိန့ၣ် အဝဲသ့ၣ်ခူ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 ၣ်ဝဲဒၣ်ဒီး ပထံၣ်ဘၣ်ဝဲဒၣ် တဲဝဲဒၣ်လၢအနံၣ်လၢအကလးအကလးန့ၣ် တၢ်သ့ၣ်တဖၣ်အံၤကဲထီၣ်ဝဲဒၣ်မံသွ့, မံသွ့ဒီးလၢကစၢ်ယွၤအတၢ်သုးတၢ်ကျဲၤလၢအနံၣ်လၢအကလးတဖၣ်အံၤန့ၣ် ပထံၣ်ဝဲဒၣ် ရှားစောင်း တကလုာ်ကဲထီၣ်ဝဲဒၣ် စ့ၢ် လၢအမ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်လၢအမးကတၢၢ်, အဂ့ၤကတၢၢ်, ဒီးအပှ့ၤဒိၣ်ကတၢၢ်လီၤ. ဖဲန့ၣ်ပှၤသ့ၣ်ညါဝဲဒၣ်ဘျီန့ၣ် အဝဲသ့ၣ်ထံၣ်ဝဲဒၣ် ထိၣ်ဒိၣ်နဲၣ် အိၣ်စ့ၢ်ကီးလၢအမဲရကၤဂီၤမုၢ်လီၤ. ပှၤလဲၤခူၣ်ဝဲဒၣ် လၢအမဲရကၤ ပှၤခူၣ်ပသ့ဝဲဒၣ် ရှါစၢသ့ၣ်တဖၣ်အံၤအပှၢ်န့ၣ် ဒီးပှၤခူၣ်ခူၣ်ဝဲဒၣ်ဒီး အဝဲသ့ၣ်ထံၣ်ဝဲဒၣ်အတၢ်ကတၢၢ်ဝဲဒၣ် လၢသဲၣ်နုာ်ကၠီၣ်မံသွ့န့ၣ်လီၤ. ကတၢၢ်လၢသဲၣ်နုာ်ကၠီၣ်မံသွ့ဘျီ အဝဲသ့ၣ်တဲဝဲဒၣ်ဘၣ်မနုၤအဃိလဲၣ်. ဒ်သိးသိးလီၤရှါစၢ လၢခံအဝဲသ့ၣ်ထံၣ်ဝဲဒၣ် အမဲရကၤအရာသီဥတုဒီးအဂၤသ့ၣ်တဖၣ်န့ၣ် တဆူၣ်ထဲသိးဒီး ကီၢ်အၤဖရံကၤဘၣ်အဃိ ကတၢၢ်လၢသဲၣ်နုာ်ကၠီၣ်မံသွ့လီၤ. သုအဲၣ်ဒိးကဲသဲၣ်နုာ်ကၠီၣ်မံသွ့ဧါ. ပအဲၣ်ဒိးကဲသဲၣ်နုာ်ကၠီၣ်မံသွ့ဧါ. မတၤမးတအဲၣ်ဒိးကဲသဲၣ်နုာ်ကၠီၣ်မံသွ့, ပအဲၣ်ဒိးကဲဒၣ် စ့ၢ်ကီးဂၤဒီး ဘၣ်ဆၣ်တနံၤအံၤ ဒ်သိးကကဲထီၣ်စ့ၢ်ကီးဒ်ဘၣ်မလဲၣ်. ဘၣ်လဲၤခီဖျိဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိန့ၣ် တနံၤအံၤ ဒ်သိးပဝဲသ့ၣ်တဖၣ် ပကသ့ၣ်ညါဝဲဒၣ်ကစၢ်ယွၤ လၢအမ့ၢ်ပကစၢ်အံၤန့ၣ် ဒ်လဲၤခီဖျိပှၤတၢ်အံၤန့ၣ် တပျၢ်ပှၤ ပျၢ်စုပျၢ်ခီၣ်ပှၤဘၣ်. မ့မ့ၢ်အဝဲအိၣ်ဒီးအတၢ်တိာ် လၢပကလဲၤတၢ်ဒီးလၢတၢ်တီတၢ်လိၤ ယဖိတဂၤအံၤမ့ၢ် လၢတၢ်ကီနာ်က့ တပာ်ဒံးပာ်ကမၣ်ယၤဘၣ်. လၢတၢ်ဆီၣ်သနံးနာ်က့ဘၣ်မလဲၣ်. အဝဲအသးတီဒီးယၤအဃိဒီး ပကထံၣ်ဘၣ်ဝဲဒၣ် လၢကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤ လီၤလီၤဆီဆီ ကဲပကထံၣ်ဘၣ်လံာ်စီဆှံဆၢသ့ၣ်တဖၣ်န့ၣ်လီၤ. အဃိန့ၣ် ဖဲပကထံၣ်ဘၣ်တၢ်မနုၤလဲၣ် အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ် ဒုးအိၣ်ထီၣ်တၢ်ဝံသးစူၤလီၤ. ဘၣ်ဆၣ်ဒီး မ်တၢ်ဝံသးစူၤအိၣ်ဒီး အတၢ်မၤအလၢအပှဲၤ, ဒ်သိးသုကလၢထီၣ်ပှဲၤထီၣ်, ဒီးအိၣ်ဒီးတၢ်ခဲလၢာ်, ဒီးတလီၤစှၤဘၣ်လၢ တၢ်နီတမံၤဘၣ်န့ၣ်တက့ၢ်. တၢ်လ့ပစီဘၣ်နၤအဃိ နတလီၤစှၤဘၣ်. မ့မ့ၢ်တခီတၢ်မနုၤလဲၣ်, နကလၢထီၣ်ပှဲၤထီၣ်အဂီၢ်န့ၣ်လီၤ. အအံၤမ့ၢ်ဝဲဒၣ် လံာ်စီဆှံပာ်ဖျါဝဲဒၣ်, ဒီးတကးဒံးဘၣ် ပမ့ၢ်ဆဲးကွၢ်ဝဲဒၣ် လၢလံာ်စီဆှံအပူၤစ့ၢ်ကီးလီၤ. လံာ်ယၤကိာ်အပူၤလီၤ. ပကကွၢ်ကဒီး လၢလံာ်စီဆှံအပူၤလီၤ. ဖဲန့ၣ် အဝဲဒၣ်သိၣ်လိကဒီးပဝဲသ့ၣ်တဖၣ် လၢလံာ်စီဆှံ ပမ့ၢ်ကွၢ်ဝဲဒၣ် ဖဲန့ၣ် ပကထံၣ်ဘၣ်ဝဲဒၣ်တၢ်မနုၤလဲၣ်. လၢလံာ်ယၤကိာ်အပူၤန့ၣ် ဖဲအဝဲဒၣ်ပာ်ဖျါစ့ၢ်ကီးဝဲဒၣ် လၢပကထံၣ်ဘၣ်ဝဲဒၣ် ဘၣ်ဃးဒီးတၢ်လ့ပစီ လံာ်ယၤကိာ်အဆၢဖးဒိၣ် 1, လံာ်ယၤကိာ်အဆၢဖးဒိၣ် 1 ဒီးဖဲပကထံၣ်ဘၣ်လၢ အဆၢဖိ 12 တဲဝဲဒၣ်ဒ်လဲၣ်, ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢပကစၢ်စံးပာ်လၢ ပှၤလၢအအဲၣ်အီၤတဖၣ်အဂီၢ်လီၤ. စီၤတၢ်လ့ပစီအံၤဝံၤန့ၣ် တၢ်မနုၤပိာ်ထွဲက့ၤလဲၣ်, တၢ်မူအခိၣ်သလုးလၢအိၣ်ကတဲာ်ကတီၤအသးန့ၣ်လီၤ. အဃိန့ၣ် သ့ၣ်ညါအံၤပာ်သူၣ်ပာ်သး တမ့ၢ်ကစၢ်ယွၤလ့ပစီပှၤဘၣ်. မ့မ့ၢ်ပဝဲသ့ၣ်တဖၣ်အံၤ တၢ်လ့ပစီန့ၣ်ဟဲဝဲဒၣ်ဖဲလဲၣ်န့ၣ် ကဲပကဖးကွၢ်ဖဲ 14 န့ၣ်တဲလဲၣ် ဘၣ်ဆၣ်ဒီး တုၤပှၤတဂၤဂၤ အတၢ်သးကွံဒၣ်ဝဲထုးအီၤ, တၢ်မနုၤထုးပှၤလဲၣ်. တုၤတၢ်တခါနသးကွံလီၤဘၣ်မလဲၣ်, အဝဲထုးနၤလီၤ. ဒီးကလံၣ်န့ၢ်အီၤဒီး အဝဲဒၣ်ဘၣ်တၢ်လ့ပစီအီၤလီၤ. အတခါဒုး ပဝဲသ့ၣ်တဖၣ်ပသ့ၣ်ညါကိးဂၤဒဲးလီၤ. 15 န့ၣ်တဲမလဲၣ်, လၢခံက့ၤဒီး တၢ်သးကွံန့ၣ် ဒၢထီၣ် ဒီးဆံးစၢ်တၢ်ဒဲးဘး, ဒီးတၢ်ဒဲးဘးန့ၣ် လၢထီၣ်ပှဲၤထီၣ် ဒီးဆံးစၢ်တၢ်သံလီၤ. အအံၤမ့ၢ်ဝဲဒၣ် တၢ်လ့ပစီလၢတနံၤညါအံၤ ပဘၣ်ကွၢ်ဆၢၣ် တမ့ၢ်ကစၢ်ယွၤတဲသးဟ့ၣ်ဘၣ်. မ့မ့ၢ်တခီန့ၣ် နတၢ်သးကွံဒၣ်နဲ ထုးနၤ, ကလံၣ်နၤဒီး နဲနပိာ်ထီၣ်အခံဒီးနမၤဘၣ်လီၤ. တုၤနမၤဘၣ်လံန့ၣ်ဘၣ်မလဲၣ်, အဝဲဒၣ်ကဒၢထီၣ်ဝဲဒၣ် တၢ်ဒဲးဘး, ဒီးတၢ်ဒဲးဘးအံၤန့ၣ် ကဒုးဆံးစၢ်ဝဲဒၣ်တၢ်သံန့ၣ်လီၤ. အအံၤန့ၣ် မ့ၢ်တၢ်တခါလၢကစၢ်ယွၤတဲဒၣ် အဝဲဒၣ်တဟ့ၣ်ပှၤတၢ်လ့ပစီဘၣ်. အဃိန့ၣ် တနံၤညါအံၤသ့ၣ်ညါ တၢ်လ့ပစီန့ၣ် တမ့ၢ်တၢ်လၢကစၢ်ယွၤ ဖဲပဘၣ်ကွၢ်ဆၢၣ်မဲာ်တဘျီတဘျီ တဘၣ်ပာ်ဒံးပာ်ကမၣ်ကစၢ်ယွၤတဂ့ၤ. ပကမၤန့ၢ်အီၤဒီးပမံၤလၢမ့ၢ်မစၤဒီးမရဘၤ, မ့ၢ်တခီ တနံၤညါအံၤပကသ့ၣ်ညါဒၣ် တၢ်သ့ၣ်တဖၣ်အံၤအဖီခိၣ်န့ၣ် ပကမ့ၢ်ပှၤလၢအမၤနၢၤတၢ်န့ၣ်လီၤ. အဃိန့ၣ် တဲကစၢ်ခရံာ်လၢအမ့ၢ်ဒၣ် ပကစၢ်န့ၣ် အဝဲဒၣ်လဲၤခီဖျိဘၣ်ဝဲလီၤတံၢ်လီၤဆဲးအဃိန့ၣ် အဝဲဒၣ်နဲၣ်ပှၤကျဲ ဧ့ၤဘြံၤအဆၢဖးဒိၣ် 4, လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 15 န့ၣ် အဝဲဒၣ်နဲၣ်ပှၤကျဲလီၤတံၢ်လီၤဆဲးလၢ အဝဲတမ့ၢ်ပှၤၡူးလၢတၢ်လ့ပစီဘၣ်. မ့ၢ်တခီကဲထီၣ်ဝဲဒၣ် ပှၤလၢအမၤနၢၤတၢ်လီၤ. လံာ်ဧ့ၤဘြံၤ 4 အဆၢဖိ 15 တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပအိၣ်ဒီးပှၤလုၢ်တၢ်အခိၣ်လၢအသးကညီၤပဂံၢ်စၢ်ဘါစၢ်တသ့ဘၣ်န့ၣ် တမ့ၢ်ဘၣ်. မ့ၢ်အဘၣ်တၢ်လ့ပစီကိးမံၤဒဲး ဒ်ပဝဲအသိးန့ၣ် ဘၣ်ဆၣ်ဒီး အတၢ်ဒဲးဘးတအိၣ်ဘၣ်. စီၤတနံၤပကစၢ်ခရံာ်န့ၣ် မ့ၢ်ကစၢ်တဂၤလၢဘၣ်လဲၤခီဖျိတၢ်ခဲလၢာ်ခဲဆ့ တနံၤအံၤတၢ်ဆူးတၢ်ဆါလၢအဝဲဘၣ်လဲၤခီဖျိပှဲၤလီၤ. တနံၤအံၤတၢ်လၢဘၣ်သူၣ်ဘၣ်သး ဒီးဒုးထူၣ်ဖျဲးထီၣ်က့ၤပှၤလၢကစၢ်ခရံာ်အတၢ်ဟဲလီၤလၢဟီၣ်ခိၣ်ချၢ မ့ၢ်ဝဲဒၣ် ပကကွၢ်ယိၤဟၣ်အဆၢဖးဒိၣ် 18 နၤ ယၤဒ်ယပယီၤလၢလံာ်စီဆှံတဆၢအံၤနၤ တနံၤညါအံၤအဂီၢ်, ပကစၢ်ခရံာ်သးဘိ ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဖဲပှၤရိမ့ၤသုးဖိသ့ၣ်တဖၣ်ဟဲလၢကဖီၣ်အီၤ, ဒီးပထံၣ်ဘၣ်ဝဲဒၣ် ပှၤကဖီၣ်အီၤန့ၣ်မ့ၢ်မတၤလဲၣ်န့ၣ် ပှၤတသ့ၣ်ညါ, ဘၣ်ဆၣ်ပကထံၣ်ဘၣ်ဝဲဒၣ် အဝဲဒၣ်ပှၤဟဲသံကွၢ်ဝဲဒၣ် ဟ့ၣ် တၢ်လၢပှၤနစၤရံးဖိယ့ၣ်ၡူးခရံာ် တၢ်ပှၤကဖီၣ်န့ၣ်သ့ၣ်ညါဝဲလီၤန့ၣ်, ဒီးပှၤကိးဂၤဒဲးသ့ၣ်ညါ ပှၤဟဲဒီးသုးမုၢ်သံၣ်ဘိဒုး တမ့ၢ်ပှၤကဟဲအိၣ်သကိးနၤဘၣ်န့ၣ် ပသ့ၣ်ညါလီၤ. ဖဲန့ၣ်ပကထံၣ်ဘၣ်ဝဲဒၣ်လၢ အဝဲသ့ၣ်သံကွၢ်ဝဲဒၣ် မတၤလဲၣ်. မ့မ့ၢ်ပှၤစိၤကမၤလၢာ် ပှၤအါတက့ၢ်ပမၤန့ၣ်ကန့ၣ် မတၤကုၢ်သးလဲၣ် အဝဲ အဝဲ မနၤအ့ဒံ စိပှၤကတတဲလီၤပှၤသးဒ်နီတဂၤ ယၤလီၤ, ယၤလီၤန့ၣ်ပှၤတတဲ, ဖဲန့ၣ်န့ၣ်ပထံၣ်ဘၣ်ဝဲဒၣ် လီၤကမၢကမၣ်တခါ ကစၢ်ခရံာ် ပှၤလၢသုဃုအီၤ လၢသုအဲၣ်ဒိးထံၣ်အီၤ မ့ၢ်ယၤလီၤ. အဃိန့ၣ် မ့ၢ်ယၤလီၤန့ၣ် ဖဲမ့ၢ်တၢ်တခါလၢကစၢ်ခရံာ် အဝဲဒၣ်အိၣ်ဒီးတၢ်အၢၣ်လီၤလီၤတံၢ်လီၤဆဲး လၢယဃိသုတဘၣ်ကီဘၣ်ခဲ လၢယဃိသုတဘၣ်တူၢ်တၢ်, လၢသုကထူၣ်ဖျဲးအဂီၢ်ယၤလီၤ. ပှၤလၢကဒုးထူၣ်ဖျဲးသု, ပှၤလၢအလဲၤခီဖျိဆိန့ၢ်သု, ပှၤလၢအလဲၤဒီးကဒုးနဲၣ်ကျဲ လၢကအုၣ်က့ၤခီၣ်က့ၤသုန့ၣ် ကစၢ်ခရံာ်တတဲဒၣ်အဝဲကပာ်ဒံး အဝဲကပာ် ယၤ ယၤ. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ် ပကစၢ်ခရံာ်အဝဲဒၣ် ပှၤလၢသုဃုအီၤ လၢအမ့ၢ်ယ့ၣ်ၡူးန့ၣ် မ့ၢ်ယၤလီၤဘျီ ဖဲန့ၣ်ပှၤလၢတၢ်ဟဲဖီၣ်လၢၤဘၣ်မလဲၣ်, ပလဲၤလၢၤဘၣ်သး, ပတထံၣ်ဘူး ပှၤလၢပဟဲဖီၣ်ဒ်အံၤနီတဂၤ လၢအဝဲအၢၣ်လီၤအသး တူၢ်တၢ် ဂဲၤဆၢထၢၣ်ဘျၢဘျၢ လၢအဖိအလံၤသ့ၣ်တဖၣ်အဂီၢ်. အဃိတနံၤအံၤကစၢ်ခရံာ်လၢနဂီၢ်န့ၣ် အဝဲတဲမ့ၢ်ယၤလီၤ ပှၤလၢကပှ့ၤက့ၤနၤန့ၣ်, မ့ၢ်ယၤလီၤ ပှၤလၢအကဒုးလဲၤခီဖျိနၤ, မ့ၢ်ယၤလီၤ ပှၤလၢအကတူၢ်တၢ်လၢပဂီၢ်, မ့ၢ်သုထံၣ်မှံကစီဒီဧါ. သုတထံၣ်ဒံး, ဒီးယမ့ၢ်မၤစံကိး, မၤကဲပျဲၢ်ဘါလၢဟံၣ်တဖျၢၣ် ယဆိကမိၣ်ယမ့ၢ်မၤဟိမနဲလံ, ယဲဒၣ် 120 အဖီလာ်, 110, အန့ၣ်ယမ့ၢ်ကွၢ်ဘၣ်, အဖီလာ်ခါယဟးယခိးဟီၣ်ခိၣ်တလိၣ်, အဘျီယလဲၤဘါလၢဟံၣ်ဖျၢၣ်လဲၤသုကွၢ် ဒ့ဖိ, နဲနမ့ၢ်မၤဃါတီၢ်အိၣ်ထဲလဲၣ်, 300, 300, ဒီးနအိၣ်လီၤဖံတနံၤဖိလၢနမ့ၢ်မၤ 300, တဲပှၤထီန့ၢ်သးအိၣ်သးဝဲၢ်မုၢ် နဝဲၢ်မုၢ်အီၤထဲလဲၣ်, 600, ဟ့ၣ်, သုတၢ်တဂီၤကၢ်နၤလဲၣ်, အန့ၣ်န့ၣ်ကိညါဒံး သးပၢ်နပၢ်ထဲလဲၣ် 1000, ဒီး 1000 န့ၣ်တဲ မ့ၢ်မၤလၢအဆူၣ်န့ၣ်တအိၣ်လၢၤဘၣ် အံၤ သုဟံၣ်ဖျၢၣ်ဒ်ဆိကမိၣ် သုဒီမ့ၢ်ပၢ်မ့ၢ်မၤသၢဂၤ သုကွၢ်မူခိၣ်ဘီမုၢ်ဖျါလၢ်သ့, အဃိန့ၣ်တနံၤညါအံၤ, အဃိန့ၣ်တနံၤအံၤပဝဲသ့ၣ်တဖၣ်တၢ်မနုၤလဲၣ်, တဘျီဘျီပဒီနၤက့ၤမ့ၢ်မၤ ပတထံၣ်ဒံးဘၣ် ကစၢ်ခရံာ်, လၢအံၤန့ၣ်တၢ်သးလီၤ ပှၤကဟဲဖီၣ်အသ့ၣ်ညါဝဲ, ပှၤကဟဲဖီၣ်အသ့ၣ်ညါဝဲ, ဘၣ်ဆၣ် တဆီၣ်နၤဘၣ်, တဆီၣ်အပျဲၢ်ဘၣ်, မ့မ့ၢ်တခီဟ့ၣ်, အိၣ်လၢယလီၢ်ခံ, ပှၤလၢအကဒုးထူၣ်ဖျဲးသု, ဒီးပှၤလၢကဒီတဒၢသု, ပှၤလၢအဆှၢသုသ့လၢကစၢ်ယွၤမၢလီၤ recommend န့ၣ် မ့ၢ်ယၤလီၤန့ၣ် ပှၤလၢနဘၣ်ပဲာ်လဲၣ်လၢ်, ဘၣ်မနုၤအဃိလဲၣ်, ကစၢ်ခရံာ်န့ၣ် လၢပကဘၣ်ဖီၣ် လၢပကဘၣ်ကီဘၣ်ခဲ အဝဲဒၣ်တဟ့ၣ်တၢ်ပျဲဝဲ, ကတူၢ်တၢ်, ကပှ့ၤက့ၤပှၤ, ဒီးလၢအဃိပကထူၣ်ဖျဲးအဂီၢ်န့ၣ်, ဖဲပကထံၣ်ဝဲဒၣ်, ခဲအဆၢဖိ 6 မုၢ်ကသုတဖးဖျါလဲၣ်, ယတဲသုအိၣ်လီၤသုကနၣ်လၢ်သၢ, 18 အဆၢဖိ 6, ဖဲန့ၣ်ပကထံၣ်ဘၣ်လဲၣ် တုၤအစံးဘၣ်အီၤ မ့ၢ်ယၤဒီး, အဝဲသ့ၣ်တဖၣ်ဂုၤက့ၤအလီၢ်ခံ, ဒီးလီၤဃံၤဝဲလၢဟီၣ်ခိၣ်အဖီခိၣ်တကုာ်သ့ၣ်လီၤ. မ့ၢ်ယၤလီၤ. အဲၣ်လီၤလးလၢနဂီၢ်, မ့ၢ်ယၤလီၤပှၤလၢအကဆှၢနၤလၢတၢ်လ့ပစီတခါအံၤ, ဒီးကဒုးပူၤဒုးဖျဲးနၤ. အဃိန့ၣ် ယဲဒ်ယပျီအဂ့ၢ်ဒ်လဲၣ်, ကစၢ်ယွၤအတၢ်အၢၣ်လီၤ လၢတဆီတလဲဘၣ်, လၢစံးဝဲဒၣ် မ့ၢ်ယၤလီၤ ဖိခွါဧၢ, ပှၤလၢအကဒုးထူၣ်ဖျဲးနၤန့ၣ်, ပှၤလၢအကဆှၢနၤလၢတၢ်လ့ပစီ လၢနဘၣ်ကွၢ်ဆၢၣ်မဲာ်န့ၣ်, မ့ၢ်ယၤလီၤ. ဒီးကစၢ်ခရံာ်တူၢ်တၢ်လၢပဂီၢ်န့ၣ် သုကနၣ်ကတူၢ်ဝဲဒ်လဲၣ်. အစံးစါပှၤကညီဂ့ၢ်စါ ပစံးစါလၢခရံာ်ဂ့ၢ်လီၤတဂ့ၤဧါ. သုကနၣ်ကစံး, အဝဲအသ့ၣ် ကွၢ်ဒ်တဖျါအီၤမး နာ်က့ သုကနၣ်ကစံးစါဝဲဒ်လဲၣ်. တူၢ်တၢ်လၢပဂီၢ်န့ၣ် ကစံးစါဒ်လဲၣ်. တဂၤသုတစံးစါနီတဂၤဘၣ်. နာ်က့လံာ်စီဆှံန့ၣ်တဲဝဲဒၣ်ဒ်လဲၣ်. ပကွၢ်လၢလံာ်စီဆှံပူၤ, ပစံးစါဒၣ်ထဲလံာ်စီဆှံတဲအီၤကဘိးဘၣ်တစဲး. ကဲ ဧ့ၤဘြံၤ 12, ကစၢ်ခရံာ် နကွၢ်ပှၤတီၢ်ပသ့အီၤ, ပှၤဖျ့ပသ့အီၤ, ပှၤဆိကမိၣ်သံလံ, ဘၣ်ဆၣ်တသံဘၣ်ဧၢ, တၢ်တကွဲးသးန့ၣ်ဘၣ်မနုၤလဲၣ်, ကဘၣ်ယီၤသ့ၣ်ဖျၢၣ်ထူၣ်စုညါ, ဒီးကဘၣ်လုၢ်ထီၣ်အသးလၢပဂီၢ်ဒ်သိ, အဃိန့ၣ်သိလၢကလုၢ်ထီၣ်အသးန့ၣ် မ့ၢ်အိၣ်ဒီးအပူၤလီၢ်ဆံးကိးန့ၣ်တန့ၢ်ဘၣ်, ကစၢ်ခရံာ်မ့ၢ်အပျ့ၤက့စ့ၢ်, ကလဲၤက့စ့ၢ် အဃိန့ၣ်တနံၤအံၤ ကစၢ်ယွၤဒုးအိၣ်ပီန့ၣ်, ကစၢ်ယွၤလၢအမၤနၢၤတၢ်သံ, အိၣ်ဒၣ်ခရံာ်ထဲတဂၤလီၤ. ဒီးအဝဲဒၣ်လၢတူၢ်တၢ်အခါန့ၣ်ဆါ ဘၣ်ဆၣ်အဝဲထံၣ်မှံဝဲဒၣ်, ဒီးကပျီဝဲဒၣ်လီၤ. အဃိန့ၣ်ကွၢ်ဖဲဧ့ၤဘြံၤ 12, အဆၢဖိ 1 တုၤလၢ 3 န့ၣ် တဲဝဲဒၣ်လၢ မၤသးဒ်န့ၣ်ဒီး ပှၤအုၣ်အသးဂီၢ်မုၢ်ပှဲၤန့ၣ်, အိၣ်ဝးတရံးပှၤသးဒီး, မ်ပဝဲဒၣ်စ့ၢ်ကီး ပာ်လီၤကွံာ်ကယဲၢ်. တနံၤညါအံၤ ပှၤအုၣ်အသးလၢခရံာ်မ့ၢ်တၢ်အုၣ်က့ၤခီၣ်က့ၤ, ခရံာ်မ့ၢ်တၢ်အုၣ်က့ၤခီၣ်က့ၤကစၢ်, နဲနဝံဒံးဒၣ်အဖီလာ် တၢ်ကီတၢ်ခဲ, အဝဲမ့ၢ်ကစၢ်တဂၤလၢပှၤအါဂၤအုၣ်အသးအဃိတနံၤညါအံၤန့ၣ် ပာ်တ့ၢ်, တနံၤညါအံၤတၢ်လၢအမၤတံာ်တာ်နၤ, တနံၤညါအံၤပာ်တ့ၢ်တၢ်လၢအဃၢခဲလၢာ်ဒီး တနံၤညါအံၤတၢ်မနုၤလဲၣ်, တၢ်ဒဲးဘးလၢပမၤအီၤညီ, မ့ၢ်ဧါ, တမ့ၢ်, တၢ်ဂ့ၤန့ၣ်နမၤအီၤတညီဘၣ်. အဂ့ၢ်နတဲဝဲဒၣ် ကဲသုသးတဲစၢ်သရၣ်အဲၣ်လီၤလၢအတၢ်ဂ့ၤသၢခါ, ပှၤကစံးစါမနုၤယၤ, နသးတဲစၢ်အတၢ်တဂ့ၤသၢခါ အိၣ်အိၣ်တလိၤ ဟဲဒ်သိးစဲး အဃိန့ၣ် တၢ်နလဲၤဖျီတၢ်ဘၣ်ဆိ, အဃိယအဲၣ်ဒိးတဲဘၣ်သု, နဖျီတၢ်ဒၣ် နဘၣ်ထီၣ်လၢဃီဖီခိၣ် နဘၣ်ယူၢ်လီၤနဘီဘံၣ်ဒံး, ဘျီဘျီနက့ၤယူၢ်လီၤတချုးဘၣ်. ယမၤတ့ၢ်ဒၣ် နမ့ၢ်ထီၣ်တၢ်ဖီခိၣ်ဒီးကွၢ်လီၤနဘီဘံၣ်, ပှၤတဲနဘီဘံၣ်တဃူဘၣ်, ဒီးယကွၢ်လီၤယဘီဘံၣ်တချုးလီၤကီဘၣ်ယၤနာ်က့. အဃိန့ၣ်တနံၤအံၤ မ့ၢ်ပှၤတဂၤဘၣ်မနုၤလဲၣ်, အတၢ်တဂ့ၤမး တလိၣ်နလဲၤထီၣ်သ့ၣ်ဒါဘၣ် နတဲညီဘၣ်ညီဘၣ်ဆၣ်တနံၤအံၤကစၢ်မနုၤလဲၣ်, လံာ်စီဆှံတဲ တၢ်ဒဲးဘးလၢပမၤအီၤညီ အခံန့ၣ် ခီဖျိလၢတနံၤအံၤကစၢ်ခရံာ်အဃိန့ၣ် တနံၤအံၤမၤဃိနတမၤလၢၤဒီးတၢ်မနုၤလဲၣ်, တၢ်ဃ့ၢ်သတြီၤ အိၣ်လၢပမဲာ်ညါန့ၣ် တၢ်လၢတၢ်ဃ့ၢ်န့ၣ် ပှၤဃ့ၢ်ဘူးလီၢ်ခံဧါ. ပှၤဃ့ၢ်လၢမဲာ်ညါ ပှၤမ့ၢ်ဃ့ၢ်လီၢ်ခံအခိၣ်တပှဲၤအဃိသတးလီၤ. အဃိတၢ်မဲာ်ညါနမ့ၢ်လဲၤဒ်နဘၣ်ကွၢ်ဆၢၣ်မဲာ်တၢ်လီၤ. မ်ပဃ့ၢ်လၢတၢ်မနုၤလဲၣ်, တၢ်သးစူၤတက့ၢ်. ယတခီမ့ၢ်တဂၤမံၤလၢတၢ်သးစူၤ, ယသူကနသးဒိၣ်ဘူးဒၣ် အလၢတၢ်ပတသးဒိၣ်ဘူးဒီး ဒီးနမံၤမ့ၢ်တၢ်သးစူၤန့ၣ် ဒီးပှၤမံၤတမံၤလဲၣ်ဒီးပှဲၤထီၣ်ဒ်ဝဲနာ်က့ ပကဲထီၣ်ကစၢ်ယွၤအဖိခဲလၢာ်ခဲဆ့. အဃိန့ၣ် တနံၤအံၤဖိသ့ၣ်တဖၣ်ပာ်သူၣ်ပာ်သး တၢ်ဃ့ၢ်သတြီၤလၢအိၣ်လၢပမဲာ်ညါန့ၣ် နဃ့ၢ်အီၤကတုၤဧါတကနၣ်, တဘျီဃီကတုၤဧါ. မ့တမ့ၢ်မၤဒိၣ်ခံန့ၣ် သးသမူအတၢ်လဲၤန့ၣ် ဖီတၢၣ်အိၣ်လၢကစၢ်ယွၤအအိၣ်လီၤန့ၣ် စီၤတဲဘၣ်ဃ့ၢ်လၢတၢ်မနုၤလဲၣ်, ဘၣ်ဃ့ၢ်လၢ တၢ်သးစူၤခံန့ၣ်တဲလဲၣ်, ဒီးပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤထီၣ်ပတၢ်နာ်မတၤလဲၣ်. ယ့ၣ်ၡူးတဂၤန့ၣ် အဝဲမၤလၢထီၣ်ပှဲၤထီၣ်ပှၤအဂ့ၢ်ဒ်လဲၣ်, မူကတဲမ့ၢ်ယၤလီၤအဝဲလီၤ, လၢကမၤလၢထီၣ်ပှဲၤထီၣ်ပတၢ်နာ် ဒီးတကးဒံးဘၣ်တဲလဲၣ်, မ်ပကွၢ်တၢ်ဆူအအိၣ်တက့ၢ်. တနံၤအံၤပဘၣ်ကွၢ်တၢ်လၢမတၤအိၣ်လဲၣ်, လၢအဝဲယူၢ်ထီၣ်အသးလၢသ့ၣ်ဖျၢၣ်ထူၣ်စုညါကွၢ်, နမ့ၢ်ကွၢ်ကစၢ်ခရံာ်န့ၣ် တနံၤအံၤတၢ်လ့ပစီသ့ၣ်တဖၣ်ဘၣ်မနုၤလဲၣ်, အဝဲဒၣ်ကဒုးခီဖျိနၤအဃိ တနံၤအံၤပဝဲပှၤခရံာ်ဖိန့ၣ် ပဘၣ်ကွၢ်တၢ်မနုၤလဲၣ်. တမၢပကွၢ်လီၤဝဲဒၣ်ပတၢ်ကီတၢ်ခဲဘၣ်, တမၢပကွၢ်က့ၤလီၤက့ၤ မၢပကွၢ်တၢ်ဆူဖျဲၣ်, ကစၢ်ခရံာ်အိၣ်ဒီးယ့ၣ်ၡူးခရံာ်န့ၣ်မ့ၢ်တၢ်မုၢ်လၢ်လီၤတမ့ၢ်, မ့ၢ်ဧါတမ့ၢ်ဧါ ကွၢ်ဖဲ 1 ပ့းတရူး ဆၢဖးဒိၣ်, 1 ပ့းတရူး ဆၢဖးဒိၣ် 1, ဘျီသုလၢ်လၢ် အါဘျီသုလၢ်မ့ၢ်တချုး ယကဖးန့ၢ်သု, 1 ပ့းတရူး အဆၢဖးဒိၣ် 1 အဆၢဖိ 3, ယွၤပကစၢ်ယ့ၣ်ၡူးခရံာ်အပၢ်, မ်အဘၣ်တၢ်ဆိၣ်ဂ့ၤတက့ၢ်. အဝဲဒၣ်ဒ်အတၢ်သးကညီၤဒိၣ်အသိး, မၤလိာ်ထီၣ်ကဒီးပှၤလၢ တၢ်မုၢ်လၢ်အမူအပူၤ လၢယ့ၣ်ၡူးခရံာ် အတၢ်ဂဲၤဆၢထၢၣ်က့ၤလၢတၢ်သံအဃိ တနံၤညါအံၤတၢ်မုၢ်လၢ်မ့ၢ်ဝဲဒၣ်မတၤလဲၣ်. ခရံာ် လၢပဝဲသ့ၣ်တဖၣ် ပကွၢ်ဃီၤတၢ်ဆူအအိၣ်ဒီးမၤတၢ်မနုၤသ့လဲၣ်. တဲဒ်လဲၣ်, အဝဲဒၣ် မ်ပကွၢ် မ်ပဃ့ၢ်တၢ်လၢတၢ်သးစူၤ ဒီးပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤဒီးပတၢ်နာ် ယ့ၣ်ၡူးတဂၤန့ၣ် မ်ပကွၢ်ဃီၤတၢ်ဆူအအိၣ်. ယဟဲက့ၤလၢဧ့ၤဘြံၤအဆၢဒိၣ်ဖးဒိၣ် 12 လံနီၤ, သုကဆဲးကွၢ်ဒီးမ့ၢ်လၢပ့းတရူးဘၣ်ဒီး ဧ့ၤဘြံၤအဆၢဖးဒိၣ် 12 အဆၢဖိ 2 န့ၣ်တဲလဲၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. ဒီးတၢ်မနုၤလဲၣ်, အဝဲဒၣ် ဒိးထူၣ်စုညါ, ထူၣ်စုညါန့ၣ် နဒိးကပျီၤဧါ. အလံာ်စီဆှံပှၤန့ၣ် ဒိးထူၣ်စုညါနီၤ, တမ့ၢ်ဒိးထူၣ်စုညါဝဲနီၤ. ခဲသုကဆိကမိၣ်လၢတၢ်မနုၤလဲၣ်, ဒိးထူၣ်စုညါ, အဝဲဒၣ်ပာ်ထီၣ်ဝဲဒၣ် တၢ်ကီတၢ်ခဲ ထူၣ်စုညါ လၢအဖီခိၣ်, ဒီးတၢ်မနုၤလဲၣ် ပာ်တၢ်မဲာ်ဆှး လၢတၢ်နီတမံၤဘၣ်. တၢ်ထူၣ်စုညါဒၣ်တၢ်သံသူၣ်သပှၢ် ဘၣ်ဆၣ် အဝဲမ့ၢ်ဒိးထူၣ်စုညါန့ၣ် မတၤကထူၣ်ဖျဲးလဲၣ်. နၤဒီးယၤပကထူၣ်ဖျဲးတမ့ၢ်. အဃိကစၢ်ခရံာ်ထံၣ်ဝဲဒၣ်တၢ်တခါအံၤ တပာ်ဝဲဒၣ် ယဖိမ့ၢ်ထူၣ်ဖျဲးဘၣ်လီၤ. ပှၤမ့ၢ်လၤယမဲာ်, ပှၤမ့ၢ်ထူပျဲၢ်ယၤ, ပှၤမ့ၢ်စံးအၢစံးသီယၤ, တၢ်မနုၤသ့ၣ်တဖၣ်မး မ့ၢ်တလၢပှဲၤဒီးယၤဘၣ်ဆၣ် ယဖိ မ့ၢ်လၢထီၣ်ပှဲၤထီၣ်န့ၣ်ဘၣ်မနုၤလဲၣ်. မ့ၢ်တၢ်သးခုလီၤ. အဃိကစၢ်ခရံာ်ဝဲဒၣ်ဒိးထူၣ်စုညါ, တပာ်တၢ်သ့ၣ်တဖၣ်အံၤလၢတၢ်မနုၤလဲၣ်, တၢ်နီတမံၤဘၣ်ဒီးဒၢတၢ်မနုၤလဲၣ်, လၢတၢ်သးခု အိၣ်ပာ်လီၤအသးလၢအမဲာ်ညါအဃိ, ဆ့ၣ်နီၤဝဲလၢ ယွၤအလီၢ်ပစိာ်အစုထွဲတခီလီၤ. အဝဲဘၣ်ဒိတၢ်တချုးဆ့ၣ်နီၤဘၣ်စုထွဲအံၤန့ၣ် ဘၣ်ဒိတၢ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဆၢဖိ 3 န့ၣ်တဲလဲၣ်, အဂ့ၢ်ဒ်အံၤ, ကွၢ်ဆိကမိၣ်ပှၤလၢအဝံသးစူၤပှၤ, မၤတၢ်ဒဲးဘး အတၢ်မၤတံာ်တာ်ထီဒါအီၤထဲန့ၣ် ပှၤဒ်န့ၣ်အအိၣ်ဧါ. သုကနၣ်ပှၤဒ်သိး ခရံာ်လၢအဝံသးစူၤပှၤအိၣ်ဧါ. တအိၣ်ဘၣ်. အဃိန့ၣ်တဲလဲၣ်, ဒ်သိးတၢ်ဘှံးသုသးသုတအိၣ်. ပှၤလၢတၢ်ဘှံးသးလၢဘၣ်မလဲၣ်. တနံၤညါပှၤမၤတၢ်သးခုကစီၣ်ဒီးတၢ်ဘှံးသးလၢဘၣ်မလဲၣ်. တၢ်ဘှံးသုသးသုတအိၣ်, လၢပကသးခုလၢတၢ်သးခုကစီၣ်တၢ်တဲမလဲၣ်, ဒီးသု တလီၤဘှံးလီၤတီၤတဂ့ၤန့ၣ်တက့ၢ်. မ့ၢ်တဲကစၢ်ခရံာ်တၢ်တူၢ်တၢ်က့ၤတနံၤညါလၢတၢ်မလဲၣ်, တၢ်သူၣ်လီၤဘှံးသးလီၤဘှါသုတအိၣ်နီတဂၤ. ကွၢ်ဒီးလၢ ယၡါယၤအဆၢဖးဒိၣ် 40 အဆၢဖိ 28, ယၡါယၤအဆၢဖးဒိၣ် 40 အဆၢဖိ 28 န့ၣ် သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. ယၡါယၤအဆၢဖးဒိၣ် 40 အဆၢဖိ 28 တဲလဲၣ်, နတသ့ၣ်ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. အဃိပှၤလၢအလီၤဘှါန့ၣ် ဟ့ၣ်ဝဲတၢ်ဂံၢ်တၢ်ဘါကဲ. အဃိတနံၤအံၤကစၢ်ယွၤန့ၣ် သးလီဝဲဒၣ်လၢနတဘၣ်တလီၤဘှံးဘၣ်, တၢ်လ့ပစီတလီၤဘှံးတဂ့ၤ. အဃိန့ၣ်တနံၤအံၤ မ့ၢ်တၢ်တခါလၢဖးလီၤအံၤ စ့ၢ်ကီးနီၤ ပဝဲသ့ၣ်တဖၣ်ပကအုကစွါ, ပဝဲသ့ၣ်တဖၣ်ပဆိကမိၣ်လၢပလီၤဘှံးလီၤတီၤပနဲၣ်ညါ ဘၣ်ဆၣ်တနံၤအံၤကစၢ်ခရံာ်မ့ၢ် အဝဲဒၣ်ဒ်သိးပသုတလီၤဘှံးအဂီၢ် ယွၤပသ့ၣ်ထူၣ်စုညါဃၢထံန့ၣ် အမဲာ်အီၤပျိပျိပျိ အမဲာ်ဒ်ဂၤပျိတကဲဘၣ်လီၤ. နာ်က့စီၤတၢ်ဆါထံဘၣ်မလဲၣ်, အမဲာ်အီၤဘၣ်မလဲၣ် ထံၣ်မှဲဒၣ်တၢ်မလဲၣ်, လၢပဝဲသ့ၣ်တဖၣ်ပထူၣ်ဖျဲးလံ, ယတူၢ်တၢ်ခ့မ့ၢ် ယဖိသ့ၣ်တဖၣ်ထူၣ်ဖျဲးလံ, မုၣ်ကီၤလံၢ်ဧၢ ယဖိထူၣ်ဖျဲးလံ, ယဖိထူၣ်ဖျဲးလံ. ဆိုတော့ အဝဲဒၣ်တၢ်မလဲၣ် ထံၣ်စိဝဲဒၣ် တၢ်သ့ၣ်တဖၣ်အံၤအဃိန့ၣ်လီၤ. အဃိန့ၣ် တနံၤညါအရေးကြီး, ကလၤတံ အဆၢဖးဒိၣ် 6 ဆၢဖိ 1, နဲဒ်နတၢ်တဘှံးလၢနသး, ယဲဒ်တူၢ်လိာ်လၢတၢ်တဘှံးနသးလၢ, ဘၣ်မနုၤအဃိလဲၣ် ခရံာ် အဝဲတ့ၢ်နၤတၢ်သးလီၤဘှံးအဃိ ကလၤတံ အဆၢဖးဒိၣ် 6 ဆၢဖိ 1, အရေးကြီး, တနံၤညါအံၤမူဒါလၢကစၢ်ယွၤဟ့ၣ်ပှၤ, အဃိပှၤလၢဘၣ်တၢ်လ့ပစီသ့ၣ်တဖၣ်န့ၣ် ကလၤတံ အဆၢဖးဒိၣ် 6 အဆၢဖိ 1 န့ၣ်တဲပှၤဒ်လဲၣ်. ဒီပုၢ်ဝဲၢ်သ့ၣ်ဧၢ, ပှၤကညီတဂၤဂၤ မ့ၢ်ဘၣ်တၢ်ချုးန့ၢ်အီၤလၢတၢ်လီၤကမၣ်တမံၤမံၤဒီး, သုဝဲလၢအဘၣ်ဃးဒီးသးန့ၣ် တၢ်မနုၤလဲၣ်, ဝံၤဆၢထၢၣ်က့ၤအီၤ, အိၣ်ဒီးသုသူၣ်စူၤသးစူၤ ချက်ချင်း တန့ၢ်ဘၣ်နီၤ, ဘၣ်ဝံသးစူၤအီၤ ဒီးတကးဒံးဘၣ်, ဒီးကွၢ်လီၤနသးဒၣ်နဲဒ်သိး နသုတဘၣ်တၢ်လ့ပစီန့ၣ်စ့ၢ်ကီးတဂ့ၤ. တနံၤညါအံၤ ပမူပဒါန့ၣ် ဘၣ်ဝံၤဆၢထၢၣ်က့ၤ ဒီပုၢ်ဝဲၢ်သ့ၣ်တဖၣ်လၢတၢ်မနုၤလဲၣ်, တၢ်သးစူၤ, ဝံၤဆၢထၢၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢတၢ်သးစူၤ, ဒီးပလီၢ်စ့ၢ်ကီးနသးဒ်သိး နနီၢ်ကစၢ်ဒၣ်ဝဲ နသုတလီၤတဲာ်တဂ့ၤ. အအံၤမ့ၢ်တၢ်တခါလၢ ပဘၣ်ပာ်သူၣ်ပာ်သး လၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ် ကဘၣ်မၤဝဲန့ၣ်လီၤ. အဃိန့ၣ် တနံၤအံၤ တၢ်ထူၣ်ဖျဲးထီၣ်လၢတၢ်မၤကွၢ်အံၤန့ၣ် လံာ်စီဆှံတဲဝဲဒၣ် ဖဲမုၢ်ကၢၢ် ပမၤလိဒီးလံာ်စီဆှံအခိၣ်သ့ၣ်လၢပမၤလိတ့ၢ်လံအီၤလၢမ့ၢ်ဒၣ် 1 ကရံၣ်သူးအဆၢဒိၣ် 10 အဆၢဖိ 13 အကတၢၢ်ဖိန့ၣ် တဲဝဲဒၣ်ဒ်လဲၣ်, လၢသုဒိၣ်တကဲဘၣ်န့ၣ် တဒုးဒိၣ်ဘၣ်သုဘၣ်. မ့မ့ၢ်လၢ တၢ်လ့ပစီအပူၤ ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. စီၤအဝဲဒၣ်ကမၤထီၣ်ကျဲ, စီၤပမ့ၢ်ကွၢ် ယိၤဟၣ်အဆၢဒိၣ် 16 အဆၢဖိ 4 န့ၣ် ယဲဒၣ်အံၤ, ယိၤဟၣ်အဆၢဒိၣ် 4 အဆၢဖိ 16 မ့ၢ် 16 အဆၢဖိ 4 လဲၣ်. ယဲဒၣ်အံၤယမ့ၢ်ကျဲ, အဃိန့ၣ် တနံၤအံၤကျဲန့ၣ်မ့ၢ်ဒၣ်မတၤလီၤလဲၣ်. ကစၢ်ခရံာ်လီၤ. အဃိတၢ်ထူၣ်ဖျဲးလၢတၢ်လ့ပစီတနံၤအံၤန့ၣ် မ့ၢ်ဒၣ်ခရံာ် လၢအဝဲကဒုးအိၣ်ထီၣ်ဝဲဒၣ်န့ၣ်လီၤ. တနံၤအံၤကစၢ်ယွၤကတဲာ်ကတီၤဝဲဒၣ်တၢ်ထူၣ်ဖျဲး လၢပဂီၢ်ခီဖျိခရံာ်အဃိန့ၣ် တနံၤအံၤခရံာ် မ့ၢ်ဝဲဒၣ် ပတၢ်ထူၣ်ဖျဲး လၢဟီၣ်ခိၣ်အတၢ်လ့ပစီန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်လ့ပစီအက့ၢ်အဂီၤသ့ၣ်တဖၣ်လၢ ပထူၣ်ဖျဲးဒီးပဘၣ်ထူၣ်ဖျဲးန့ၣ် ကလၤတံ 5 အဆၢဖိ 19 တုၤလၢ 23 သိၣ်လိပှၤ လၢဘၣ်ပာ်သူၣ်ပာ်သးလီၤ. ကလၤတံ 5 အဆၢဖိ 19 တၢ်မနုၤသ့ၣ်တဖၣ်လဲၣ်, တုၤလၢ 21 န့ၣ်တဲလဲၣ်, ဒီးတၢ်မၤဘၣ်ဃးဒီးပဖံးပညၣ်တဖၣ် အိၣ်ဝဲဖျါဝဲလီၤ. မ့ၢ်အအံၤ, တၢ်မၤကမၣ်မုၣ်ကမၣ်ခွါ, တၢ်အဲၣ်တလ့အဲၣ်တဘီ, တၢ်အဲၣ်တလ့အဲၣ်တဘီန့ၣ်တၢ်မနုၤလဲၣ်. တၢ်အဲၣ်တလ့အဲၣ်တဘီန့ၣ် မ့ၢ်ဒၣ်တၢ်အိၣ်မူလၢတကဆှီ လၢကစၢ်ယွၤအမဲာ်ညါလၢအမ့ၢ်ဒၣ် တၢ်လၢတြီကစၢ်ယွၤတၢ်ဆိၣ်ဂ့ၤကျဲ, ဒီးသၢခါတခါန့ၣ်တၢ်မနုၤလဲၣ်, တၢ်သးကတၢၢ် အခါဒ်ပနၢ်ပၢၢ်, တၢ်ဘါတၢ်ဂီၤပနၢ်ပၢၢ်စ့ၢ်ကီးလီၤ. တၢ်ဟိၣ်တၢ်ယီပနၢ်ပၢၢ်လီၤဘၣ်. နမ့ၢ်ပၢၢ်ဒီးဝံၤလီၤ. တၢ်ထီဒုၣ်ထီဒါ, တၢ်အ့ၣ်လိာ်ဆိးက့လိာ် တၢ်ခိး ထဲသိးလိာ်သး အန့ၣ်တၢ်မနုၤလဲၣ်, အခီၣ်ထဲသိးထဲသိးဧါ, မ့ၢ်ဒၣ်တၢ်သူၣ်က့ၣ်သးကါန့ၣ်လီၤ. တၢ်သူၣ်က့ၣ်သးကါ, ဒီးတကးမနုၤလဲၣ်, တၢ်သူၣ်ဒိၣ်သးဟ့, တၢ်ဂ့ၢ်လိာ်ဘှီလိာ် ဒီးတၢ်လီၤမုၢ်လီၤဖး, တၢ်အစုတလီၤဃုာ်ဘၣ်. တၢ်အစုတလီၤဃုာ်န့ၣ်တၢ်မနုၤလဲၣ်. ပှၤတဂၤအတၢ်ဘၣ်ဘျုးဘၣ်ဖှိၣ်န့ၣ် ပတဆီၣ်ထွဲသးခုစၢၤဘၣ်, အဝဲမ့ၢ်ဘၣ်ဘျုးန့ၣ်ဘၣ်မနုၤလဲၣ်, ဝဲဘၣ်ဆၢနံၤကယၣ်နံၤအီၤ, အန့ၣ်တၢ်စုတလီၤဃုာ်, ဒီးတကးဒံးဘၣ် တၢ်သးကါ, တၢ်မၤသံပှၤကညီ, တၢ်အီမူၤသံ, ပာ်တုၤလၢတၢ်မနုၤလဲၣ်. အဃိန့ၣ် ပဝဲန့ၣ် ပတမၤလၢၤဘၣ်လၢတၢ်ဂ့ၢ်တခါန့ၣ်လီၤ. ဈေးရောင်းပွဲ, တၢ်မနုၤပှဲၤအိၣ်ဒ်လဲၣ်. ပပာ်သူၣ်ပာ်သး မ့ၢ်ကိး Christmas ပွဲန့ၣ် အအံၤသ့ၣ်ညါ ဟဲနုာ်လၢပွဲအံၤ ဝံၤဒီးပွဲအိၣ်ဝီအိၣ်, ဒီးတၢ်ဒ်န့ၣ်အသိးတဖၣ်န့ၣ်လီၤ. တၢ်လၢယစံးပာ်သု, ယစံးပာ်ကဒီးသုဒ်န့ၣ်အသိး, ပှၤလၢအမၤတၢ်ဒ်န့ၣ်တဖၣ်န့ၣ် ပဘၣ်န့ၢ်ဘၣ်သးဘီမုၢ်နီတဂၤ, သံလီၤသုသး, နလီၤတဲာ်အံၤ, ဆိဒီးဖံပထံၣ်ဘၣ်တဲ တၢ်အ့ၣ်လိာ်ဆိးက့လိာ်, တၢ်လီၤမုၢ်လီၤဖး, ဆိတၢ်သ့ၣ်တဖၣ်အံၤန့ၣ် မ့ၢ်တၢ်တခါလၢတနံၤညါအံၤ ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး ဒီးတၢ်လၢပဝဲသ့ၣ်တဖၣ် တၢ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်တစိၢ်ဖိသ့ၣ်တဖၣ်လီၤ. အခီပညီန့ၣ် တနံၤအံၤပဝဲလၢပအဲၣ်ဝဲဒၣ်တၢ်မုာ်ဖံးမုာ်ညၣ်န့ၣ် မ့ၢ်ဒၣ်တၢ်တစိၢ်ဖိလီၤ. တမ့ၢ်တၢ်လီၤထူလီၤယိာ်ဘၣ်. အဃိပကဘၣ်ပာ်သူၣ်ပာ်သးက့ၤ, ကဲပကွၢ် 1 ပ့းတရူး အဆၢဒိၣ် 5 အဆၢဖိ 8, 1 ပ့းတရူး အဆၢဒိၣ် 5 အဆၢဖိ 8 န့ၣ် လံာ်စီဆှံ ကစၢ်ကလုၢ်ကထါ တဲပှၤဒ်လဲၣ်. ပကကွၢ်ဖဲ 1 ပ့းတရူး အဆၢဒိၣ် 5 အဆၢဖိ 8 ပဖးဘၣ်ပသ့ၣ်ဒီး, ကတဲလဲၣ် ကီၤသုသးတက့ၢ်. မုၢ်ကၢၢ်တခါဒ်ဘၣ်သုမၤတဂ့ၤ, အခါပဘၣ်မၤ တဲဒၣ်မနုၤလဲၣ်, ကီၤသုသး, ဝံၤဒီးတၢ်မနုၤလဲၣ်, ဆိးသီတက့ၢ်. တၢ်ခံခါအံၤန့ၣ်အိၣ်ဒၣ်ခံဖျၢၣ်လီၤနီၤ, နာ်က့တဲဘၣ်မၤမနုၤလဲၣ်, ဘၣ်မၤကီၤသုသး အဃိန့ၣ် တဘျီဘျီဘၣ်ပာ်သူၣ်ပာ်သး, အဃိပှၤတဂၤဖျိထီၣ်လံာ်စီဆှံကၠိန့ၣ်, အသရၣ်ကၠိခိၣ်န့ၣ် ဟ့ၣ်အီၤတကီၤသးတဖျၢၣ်, ယဲယကဃ့တပီၢ်လီၤမး, တကီၤသးတဖျၢၣ်လၢဘၣ်မနုၤလဲၣ်, အဆင်တပြေဘူး, တၢ်အ့ၣ်လိာ်တကိးသးတဖျၢၣ်, တၢ်အ့ၣ်လိာ်ထၢၣ်တဖျၢၣ်, တၢ်အ့ၣ်လိာ်တိၢ်တပၢၢ်, ဒီးသရၣ်ကၠိကိၣ်တဂၤဒီး ပဖျိထီၣ်လံာ်စီဆှံကၠိဒီဘျီဒီး န့ၣ်အခီပှၤလၢတကိးသးတဖျၢၣ် တိၢ်တပၢၢ် တပၢၢ်တဖျၢၣ်တၢ်, တကိးသးအခီပညီန့ၣ် က့ၤကိးသူၣ်ကိးသး, အဃိဝဲကဘၣ်ဃ့ဒီပီၢ်မး, အခံခါတဂၤသပၢၢ် ပၢၢ်သူၣ်ပၢၢ်သး, တိၢ်တပၢၢ်န့ၣ် ပၢၢ်သူၣ်ပၢၢ်သး, ထၢၣ်တဖျၢၣ်တၢ်မနုၤလဲၣ်, ထၢၣ်တခါန့ၣ် ထၢၣ်နသးလၢတၢ်ခဲလၢာ်, အဃိ ယဆိကမိၣ် ပှဲၤလီၢ်ခံပှၤလၢအဖျိထီၣ်လံာ်စီဆှံကၠိလၢကမၤလိာ်သးကုစီၣ်သ့ၣ်တဖၣ် ဘၣ်ပှ့ၤဃာ်ဝဲဒၣ် တၢ်တခါအံၤဒီးတပၢၢ်မးပဃုတဘၣ်လၢၤ, စရီဘၣ်ပာ်သူၣ်ပာ်သး ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရုရုအသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢ အကမၤဝဲလၢတၢ်မနုၤအဂ့ၢ်လဲၣ်. ကယူၢ်လီၤသုလၢတၢ်မနုၤအဂ့ၢ်လဲၣ်. ဟါ, ဟ့ၣ်, ဒီးကယူၢ်လီၤသုလၢတၢ်မနုၤအဂ့ၢ်ဒ်တသ့ၣ်ညါ, ကဲ, မ့ၢ်တသ့ၣ်ညါဒ်ပကဘၣ်မၤဝဲဒၣ်ဖဲတစဲး, ကဲ, ပကကွၢ်ဝဲဒၣ်လၢလံာ်တၢ်လီၣ်ဖျါပူၤနၤဧၢ, လံာ်တၢ်လီၣ်ဖျါပူၤန့ၣ် အဝဲဒၣ်န့ၣ် အဝဲဒၣ်န့ၣ် ဘၣ်မနုၤအဃိဟးဝ့ၤဝီၤလၢဟီၣ်ခိၣ်ချၢလဲၣ်. ဒီးတၢ်တခါ လၢအဝဲအတၢ်မၤန့ၣ် ကဘၣ်ပာ်သူၣ်ပာ်သး လၢအဝဲဒၣ်န့ၣ် ဖဲန့ၣ်ပကထံၣ်ဘၣ်ဒၣ်လၢ ဒီး ပှၤတဂၤအံၤအမံၤန့ၣ် ဖဲဘၣ်တၢ်ယီၢ်လၢဧ့ၤဘြံၤကျိာ်, ဧ့ၤဘြံၤကျိာ်, အခီပညီမ့ၢ်တၢ်မနုၤလဲၣ်. ကဲ, 9 ဆၢဖိ 11, လံာ်တၢ်လီၣ်ဖျါလၢပဘၣ်ဖးအါထီၣ်စဲးနီၤ. ကဲ, 9 ဆၢဖိ 11, မုၣ်ကီၤလံၢ်ကမၤတၢ်မနုၤလဲၣ်, ဟးဝ့ၤဝီၤဟီၣ်ခိၣ်ချၢကမၤတၢ်မနုၤလဲၣ်, တဲဒၣ်ဒ်လဲၣ်. ဒီးအိၣ်ဝဲဒီးစီၤပၤ တၤယိာ်အကလူးတဂၤလီၤ. အမံၤလၢဧ့ၤဘြံၤအကျိာ်န့ၣ် အၤဘဒိၣ်, ဒီးအမံၤလၢဟ့လ့ၣ်အကျိာ်န့ၣ် မ့ၢ်အပီလူၢ်လီၤ. အခီပညီန့ၣ် ပှၤတဂၤအံၤမ့ၢ်ဒၣ်တၢ်ခံးအကလူး, ဒီးတၢ်လၢအဝဲအမံၤန့ၣ်မ့ၢ်ဒၣ် ပှၤလီတၢ်အခိၣ်ဖးဒိၣ်တဂၤလီၤ. အဃိအဝဲဒၣ်ကလီန့ၢ် ပှၤစူၢ်က့ၤနာ်က့ၤတၢ်လၢအတၢ်စူၢ်တၢ်နာ်န့ၣ်လီၤ. အဃိန့ၣ် ယဲပာ်သူၣ်ပာ်သးလၢတၢ်ဂ့ၢ်တခါအံၤ မုၣ်ကီၤလံၢ်လၢဟးဝ့ၤဝီၤတၢ်န့ၣ် အဝဲဒၣ်မ့ၢ်ဝဲဒၣ်ပှၤလီတၢ်ဖိ, မ့ၢ်ဒၣ်တၢ်ခံးအကလူးတဂၤအံၤန့ၣ် ပာ်သူၣ်ပာ်သးအဝဲတမံခ့ဘၣ်. အဃိန့ၣ် ပဝဲသ့ၣ်တဖၣ်စ့ၢ်ကီး ပအိၣ်သပ့ၤသူၣ်သပ့ၤသးတသ့ဘၣ်. အဃိန့ၣ် ပဘၣ်အိၣ်ကတဲာ်ကတီၤပသးဒဲး 1 ကရံၣ်သူး 10 အဆၢဖိ 14, 1 ကရံၣ်သူး 10 အဆၢဖိ 14 န့ၣ် တဲဝဲဒၣ်ဒ်လဲၣ်. စီၤတနံၤအံၤပဘၣ်မၤဒ်လဲၣ်. အဃိစီၤ တၢ်လၢပဘၣ်သူၣ်ပာ်သးန့ၣ် စီၤယိၤသး အဝဲဒၣ်မ့ၢ်ဝဲဒၣ်ပ ID, မ့ၢ်ဒၣ်ပှၤခိၣ်ပှၤနၢ်တဂၤလၢဘၣ်မၤလိတၢ်. 1 ကရံၣ်သူး 10 အဆၢဖိ 14 တဲလဲၣ် ပှၤလၢယအဲၣ်အီၤသ့ၣ်ဧၢ, ဃ့ၢ်ဟးဆှဲးတၢ်ဘါတၢ်ဂီၤတက့ၢ်. နဟးထီၣ်တန့ၢ် နမၤဃ့ၢ်ဟးဆှဲး အိၣ်ခူသူၣ်ကွံာ်အီၤ, ဃ့ၢ်ကွံာ်ဆူအအိၣ်ချ့ချ့န့ၣ်တက့ၢ်. နမ့ၢ်တဃ့ၢ် နတထူၣ်ဖျဲးဘၣ်. အဃိန့ၣ် 1 တံၤမသ့း 2 အဆၢဖိ 22 အီၤ တဲပှၤဒ်လဲၣ်. 1 တံၤမသ့း 2 အံၤန့ၣ် ပဖးဘူးတၢ်ထီဘိတဘိယူၢ်ဃီလီၤ. နာ်က့လီၤ ပက့ၤမၤသ့ၣ်နီၣ်ထီၣ်လိာ်က့ၤပသး. 1 တံၤမသ့း 2 အဆၢဖိ 22 တဲဝဲဒၣ်ဒ်လဲၣ်. ဃ့ၢ်ဟးဆှဲး ဘၣ်ပိာ်သးခွါ. 1 တံၤမသ့း 2 တအိၣ်မီၢ်န့ၣ်, 1 တံၤမသ့း 22 တအိၣ်မီၢ်န့ၣ်, 2 တံၤမသ့း, ကဲ 2 တံၤမသ့း ကဲတဲဝဲဒၣ်ဒ်လဲၣ်, ဒီးဃ့ၢ်ဟးဆှဲးဖိသၣ်ခွါအတၢ်သးကွံတဖၣ်, ဒီးလူၤတၢ်တီတၢ်လိၤ, တခါတၢ်လၢဃ့ၢ်ဒီးဟးန့ၣ် ဃ့ၢ်ဒီးလူၤန့ၣ်ကွၢ်ဒ်လဲၣ်. ဃ့ၢ်အီၤန့ၣ် ဘၣ်ဃ့ၢ်လၢဘဲမ့ၢ်ညါလဲၣ်, ဘၣ်စးထွဲပျဲၢ်တဖၣ်လၢဘူးလဲၣ်. ဒီးလူၤအီၤန့ၣ် ဘၣ်စးဃ့ၢ်လၢပျီၢ်, ဃ့ၢ်ဒီးလူၤန့ၣ်တဒ်သိး တၢ်လၢနဃ့ၢ်ဒီးတၢ်လၢနလူၤန့ၣ် သုကနၣ်ကချ့ပျဲၢ်တခါန့ၣ်, ပကဘၣ်စးလဲၣ်တွံၢ်ဧါ. စီၤဖဲန့ၣ် တဲတၢ်မနုၤလဲၣ်, ဃ့ၢ်ဟးဆှဲးဖိသၣ်ခွါ ခီပညီဒ်သိးစီၤယိၤသးန့ၣ်ဘၣ်မနုၤလဲၣ်, မ့မ့ၢ်မုၢ်မဆါခီနာ်က့ဃ့ၢ်, မ့မ့ၢ်မနုၤဃီနာ်က့ဃ့ၢ်, ဘၣ်ဆၣ်န့ၣ် လူၤတၢ်တီတၢ်လိၤတဂၤ တၢ်လၢနဃ့ၢ်န့ၣ် နကဃ့ၢ်ဘၣ်လၢတဘျီတခီၣ်လီၤ. ဘၣ်ဆၣ်လူၤခါဘၣ်မလဲၣ်, နမၤလူၤတၢ်ထီဘိလီၤ. ဒီးန့ၣ်ကလီၤဆီလိာ်သးဖဲန့ၣ်, ဃ့ၢ်ခါဒ်နကဘၣ်ဃ့ၢ်ဒၣ်တၢ်မလဲၣ်, အခီပညီန့ၣ်နအိၣ်ဒၣ်တၢ်မ့ၢ်ဒီးဃ့ၢ်, မ့ၢ်ဒီးဃ့ၢ်, မ့မ့ၢ်လူၤတခါဒ်ဘၣ်မလဲၣ်, နဘၣ်လူၤအီၤတထံၣ်ဃီ တၢ်တီတၢ်လိၤ တၢ်စူၢ်တၢ်နာ်, တၢ်အဲၣ်တၢ်ကွံ တၢ်ဃူတၢ်ဖိး အိၣ်ဒီးပှၤလၢအကိးဒီးကစၢ်လၢအသးကဆှီတဖၣ်တက့ၢ်. ပဘၣ်အိၣ်ဒီးမတၤလဲၣ်. တဲဒၣ်ဘၣ်အိၣ်ဒီးမတၤလဲၣ်, ပှၤအသးကဆှီလၢအကိးဒီးကစၢ်ယွၤ, စီၤနမ့ၢ်အိၣ်ဒီးဘၣ်မလဲၣ်, ကကူသၢ, စီၤအဝဲန့ၣ်ကကူအီၤပှၤ, အဃိန့ၣ် တနံၤအံၤဘၣ်ဃ့ၢ်ယၤစွဲ ဒီးဘၣ်လူၤဝဲဒၣ်, ကဲအဃိန့ၣ် တနံၤအံၤပဝဲသ့ၣ်တဖၣ် စးထီၣ်မုၢ်တနံၤဒီးဆူညါ ကစၢ်ယွၤလၢအမၤတၢ်ခဲလၢာ်ပဂီၢ်ဝံၤလံ, အဃိပကမၤသကိးတၢ်ခဲလၢာ် စးထီၣ်လၢပတၢ်ဆိကမိၣ်, ဒီးပတၢ်ထွဲစုထွဲကီၢ်ခဲလၢာ်, ထါစံးထီၣ်ပတြၢၤ 119 အဆၢဖိ 11 ပကဘၣ်မၤတၢ်မလဲၣ်, စးထီၣ်တၢ်ဆိကမိၣ်အံၤလီၤ, ဆိကမိၣ်က့ၤတၢ်လၢကစၢ်ယွၤအဂီၢ်, ထါစံးထီၣ်ပတြၢၤ 119 အဆၢဖိ 11 န့ၣ်တဲလဲၣ်, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. အဃိတနံၤအံၤစးထီၣ်မုၢ်တနံၤဆူညါန့ၣ်တၢ်မလဲၣ်, မၤပှဲၤက့ၤ ဆိကမိၣ်က့ၤ, ကစၢ်ကလုၢ်ကထါဖိတဲသရၣ်ဒိၣ်ထူစီဂ့ၢ်ထီဘိလီၤ, အဝဲပၢၢ်လီၤတယံၤနိဒီးမၤမလဲၣ် meditate ဝဲဒၣ်ကစၢ်ကလုၢ်ကထါဒီးပၢနုာ်ဝဲဒၣ်လၢအပူၤအဃိန့ၣ်, အဆံးမယွ့န့ၣ်လဲၣ် သုဘၣ်လံာ်စီဆှံတဆၢမၤဘၣ်, ဝဲတုၤခဲအံၤတနီၤနီၤဖးဖီမုၢ်မးဟဲဆဲးသု သရၣ်လံာ်စီဆှံတဆၢန့ၣ်အိၣ်လၢပလီၢ်, နဝဲနၤအံၤပတဲနၤကဘၣ် ထဲတမ့ၢ်ဘၣ် ယမၤနီၣ်ဃာ်အိၣ်အံၤလံာ်စီဆှံတပာ်အဃိ, တဘျီဘျီဘၣ်သုကွၢ်သးလံာ်စီဆှံလၢဖးဖီမုၢ်ဒ်န့ၣ်စ့ၢ်အိၣ်, အဃိန့ၣ်တနံၤအံၤ ပထံၣ်ဘၣ်ဒၣ်လၢ ပဘၣ်ပာ်ဖှိၣ်က့ၤကစၢ် 105 တဲဝဲဒၣ်ဒ်လဲၣ် ခီၣ်ဂီၤဒီး တၢ်ကပီၤဖျၢၣ်ကျဲ အဃိတနံၤအံၤန့ၣ် ပဝဲသ့ၣ်တဖၣ်လၢမ့ၢ်ကစၢ်ဖိမုၣ်ဖိသ့ၣ်တဖၣ် တနံၤအံၤဘၣ်ပာ်သူၣ်ပာ်သးက့ၤလၢတၢ်မၤပှဲၤက့ၤ ပသးလၢကစၢ်အကလုၢ်ကထါန့ၣ်လီၤ. ဒီးခံခါတခါ လၢတၢ်လၢပဘၣ်မၤထွဲအီၤ လၢပဘၣ်လူၤအီၤတထံၣ်ဃီန့ၣ် မးသဲ 6 ဆၢဖိ 13 ကစၢ်ခရံာ်တၢ်ထုကဖၣ်တဲလဲၣ် 6:13 မးသဲ 6:13 အတဲဝဲဒ်လီၤ. 6 ဆၢဖိ 13 ဒ်သုသုတလဲၤနုာ်ဆူ တၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဃိန့ၣ်တနံၤအံၤ တၢ်လၢပဘၣ်မၤန့ၣ်မ့ၢ်ဒၣ်တၢ်ထုကဖၣ် တၢ်ဖးလံာ်စီဆှံလၢအမ့ၢ်ဒၣ်တၢ်ပၢနုာ်ပှဲၤက့ၤ ပသးလၢကစၢ်ကလုၢ်ကထါ လူၤအီၤတထံၣ်ဃီတမ့ၢ်လၢမၤဘၣ်. လံာ်စီဆှံတတဲဝဲဒၣ်မၤဘၣ်, တဲဒၣ်မလဲၣ်, လူၤ. အဃိန့ၣ် မၤဒီးလူၤဃါကချ့ဖျၢၣ်ဃါလဲၣ်. ပကလူၤအီၤမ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 ၤဖိစိၤဒီးဘၣ်မလဲၣ်, မ့ၢ်တၢ်တခါလၢကကဲထီၣ်ဒၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိန့ၣ် ပကဘၣ်အိၣ်ဂၢၢ်လၢတၢ်စူၢ်တၢ်နာ်အဂီၢ်န့ၣ် ယၤကိာ် 1 အဆၢဖိ 12 သိၣ်လိစ့ၢ်ကီးပဝဲသ့ၣ်တဖၣ်ဒီးမၤကတၢၢ်က့ၤလီၤ. အဃိန့ၣ် တနံၤအံၤကစၢ်ခရံာ်မ့ၢ်ဟဲက့ၤန့ၣ် တၢ်ကဟဲက့ၤဃုဝဲဒၣ်ပှၤလၢအစူၢ်က့ၤနာ်က့ၤအီၤ, တုၤလၢတၢ်သးတီ တုၤလၢအကတၢၢ်သ့ၣ်တဖၣ်န့ၣ် တမ့ၢ်အဝဲဒၣ်ဟဲက့ၤဃုဒီး အဝဲဒၣ်ကဟဲက့ၤနုာ်ဆဲးပှၤဘၣ်. အဝဲဒၣ်ကထံၣ်ဒၣ်ပှၤလၢအသးတီဒီးသ့ၣ်တဖၣ်န့ၣ် လၢကမၤလၤကပီၤအဃိန့ၣ် ကစၢ်ခရံာ်ကဟဲက့ၤမၤလၤကပီၤက့ၤပှၤ ပကသးခု လၢပကဟဲကစၢ် ပကဒိးကစၢ်တၢ်မၤလၤကပီၤက့ၤပှၤလၢပကမ့ၢ်ပှၤလၢအသးတီ. ယၤကိာ်အဆၢဖးဒိၣ် 1 အဆၢဖိ 12 ဖဲန့ၣ် တဲဝဲဒၣ်ဒ်လဲၣ်. ဂ့ၤဒ်အံၤ, ဒိးတၢ်မၤကွၢ်, တၢ်မၤကွၢ်ဒ်နတဒိးကွၢ်တန့ၢ်ဘၣ်. ဒိးတၢ်မၤကွၢ်ဝံၤ, လဲၤခီဖျိဖျိသ့ၣ်တဖၣ်တၢ်မလဲၣ်, ကန့ၢ်ဘၣ်တၢ်မူအခိၣ်သလုး, တၢ်မနုၤအခိၣ်သလုးလဲၣ်, တၢ်မူအခိၣ်သလုး လၢကစၢ်စံးပာ် လၢပှၤလၢအအဲၣ်အီၤတဖၣ်အဂီၢ်လီၤ. သုနာ်မ့ၢ်ဘၣ် လၢသုကန့ၢ် နာ်မ့ၢ်ဘၣ်, တီၢ်ဆံးလီၤတစဲး, သုနာ်မ့ၢ်ဘၣ်, လၢသုကန့ၢ်တၢ်သုတၢ် ဒီးသုမ့ၢ်တဟံးအိၣ်ဒၣ်ယံၤဘၣ် လဲၤဟံးသုတၢ်. အဃိန့ၣ် တနံၤညါအံၤ ပသရၣ်ဒိၣ်အိၣ်ပြါယဲၢ် ယတသ့ၣ်ညါ ဘၣ်ဆၣ်ဖဲ 91 နံၣ် ယလဲၤဒီး အဝဲဒၣ်စံးတဲာ်တဲတၢ်လၢယတတိၢ်န့ၣ် အူနီတဘျီ, ဖဲန့ၣ်ယလဲၤပိာ်ဒၣ်ပှၤခံ, သးဃ့ကစၢ်ယွၤဧၢ, တၢ်ကွၢ်ဆၢၣ်မဲာ်ဖဲန့ၣ်အခါ အဖိမုၣ်အမံၤဟူသၣ်ဖျါဒီး ပှၤတဲအမျိုးမျိုး ပှၤတဲဒီးသရၣ်သမါအဖိလၢဒ်လဲၣ်, သးဃ့ဒၣ်ကစၢ်ယွၤဧၢ ဟ့ၣ်ယၤပျိၢ်ဃံ လၢအကျၢၤ လၢကဂဲၤဆၢထၢၣ်လၢနတၢ်ဖံးတၢ်မၤအပူၤတက့ၢ်. သရၣ်အိၣ်ပြါသံယံာ်လံ ဘၣ်ဆၣ်တၢ်ကတိၤတခါအံၤတသးပ့ၤနီၣ်နီတ, ဟ့ၣ်ယၤပျိၢ်ဃံလၢအကျၢၤ အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ပကဂဲၤဆၢထၢၣ်သကိးလၢတၢ်စူၢ်တၢ်နာ်လၢအဂၢၢ်အကျၢၤ, ဒ်ပကစၢ်ခရံာ်မ့ၢ်ဟဲက့ၤဘျီန့ၣ်တၢ်မနုၤလဲၣ်, ဟဲက့ၤစိာ်ဝဲဒၣ်ဒီးတၢ်မူအခိၣ်သလုး လၢပဝဲသ့ၣ်တဖၣ်ပဂီၢ်န့ၣ် မ့ၢ်ဝဲဒၣ်တနံၤအံၤပမၤလိသကိး ကစၢ်အကလုၢ်ကထါလီၤဒီးယနာ်သပှၢ်ကတၢၢ် လၢပဝဲသ့ၣ်တဖၣ်တၢ်တဘှံးလၢၤပသးလၢၤ အဂ့ၢ်ဒ်လဲၣ်, လၢတၢ်တဘှံးပသးအဂီၢ် ကစၢ်ခရံာ်မၤလဲၢ်လံ. အဃိပဝဲသ့ၣ်တဖၣ် ပကဝံၢ်ဆၢထၢၣ်က့ၤပှၤ, ပကပလီၢ်ပသး, လၢပဝဲစ့ၢ်ကီးပသုတလီၤစ့ၢ်ကီးလၢ တၢ်လ့ပစီပူၤနီတဂၤတဂ့ၤဒီး မၤနၢၤသကိး လၢပကစၢ်လၢအလဲၤခီဖျိတ့ၢ်ဝဲ ဒီးနဲၣ်ပှၤကျဲအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ.